สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါသိသးယၤကၠီဒါယါဒီးလံနီၤ, တဂီၤညါဒ်ပကဟဲဟုးအီၣ်ပှၤလၢသိမဲာ်ကျိဒီးလီၤ ဒီပုၢ်ဝဲၢ်နီၤ, တခီညါဒီးသိမဲာ်ကျိဒီး ဒိၣ်မး ပဟဲဟုးအီၣ်ပှၤကိးခီကိးခီဒဲးလီၤနီၤ ခုမနီၤ, တၢ်မ့ၢ်ဒီး ပဟဲဟုးတၢ်ဒီး အဘၣ်ဒီးလၢထံလီၤလံက့နီၤ ဒီပုၢ်ဝဲၢ်နီၤ, မၤကိးဒီးထံထီၣ်တုၤလဲၣ်ဒီး ခုမနီၤ, ထံလီၤကဒါ ခီညါဝဲလီၤကဒါဒီးလံမး လီၤနာ်က့သ့ၣ်ဒီး ဒိၣ်မးလၢပဟဲဟုးအီၣ်ကိးခီကိးခီလီၤနီၤ, ကဲ ဒီပုၢ်ဝဲၢ် ပကဟုးပၠးကွၢ်နီၤ ကွၢ်ပၠးကွၢ်ဒ်နီၤ ခုမနီၤ, ကဘၣ်န့ၢ်ပှၤဘ့ၣ်ဘ့ၣ်ဧါနီၤ ဒီပုၢ်ဝဲၢ်နီၤ, နသ့မ့ၢ်ဘၣ်မ့ၢ်ဘၣ်ထီၣ် နဘၣ်တြီနီၤ ခုမနီၤ, ယဲၢ်ဘ့ၣ်ဃိးဘ့ၣ်ဧါနီၤ, ဘၣ်ယဲၢ်ဘ့ၣ်ဃိးဘ့ၣ်တခါက့ ပကယါလၢထံထၣ်န့ၣ်ဒီပုၢ်ဝဲၢ်နီၤ, ထံထၣ်လီၤဒီး ဆိကမိၣ်ဒီး အိၣ်တစဲးကယၢ် ခုမနီၤ, ကယၤတဘၣ်ဘၣ်ဒီး မ့မ့ၢ်လၢန့ၣ်ပာ်နီၤ, လၢန့ၣ်ပာ်လီၤန့ၣ် လီၢ်ဂ့ၤမးဒီး ယကလဲၤဟုးပၠးဝဲဟဲကိးထံၣ်လီၤ, လိာ်ခိၣ်ယၤတၢ်လိၣ်နီၤ, မ့ၢ်လဲၤခိးသ့ဘၣ်, ယကဟုးလီၤယၤတၢ်လိၣ်တစဲးဖိလဲၣ်, တၢ်လိၣ်ဝဲတနီၣ်အီၤ တကုာ်ကုာ်ကုာ်, ယဟုးယၤတၢ်လိၣ်ထံၣ်လီၤ. ခံဆူၣ်, ဘၣ်ကွၢ်န့ၣ်, ဘၣ်ကွၢ်ဝဲဒၣ်လၢကတီၢ်, ဘၣ်ကွၢ်နီၤ ဘၣ်, ယဖီန့ၣ်နီၤ, ဖီခါန့ၣ်နီၤ, မဟါကီး တၢ်လိၣ်အိၣ်ဒီးသ့ၣ်ဖိနီၤ, တနီၤတဘၣ်, ဘၣ်ကွၢ်ဒီးဒူၣ်နီၤ, ဘၣ်ဒီးသ့ၣ်ယံၤနီၤ, ကဲခိၣ်သူခိၣ်ဖဲမဟါကီး, မ့ၢ်ဘၣ်ကဲဖဲမဟါကီးထံတအိၣ်ဒီးတၢ်လိၣ်, ဖဲပဟဲတ့အီၣ်တၢ်န့ၣ်, ထံတအိၣ်ဘၣ်န့ၣ် ကဲအိၣ်ဒီး သူၣ်ဝါကျိာ်ယၤ, တနီၤဘၣ်, ကဲဂံၢ်ဝါဂံၢ် တၢ်လိၣ်တထံဘူး လၢလၢလိၣ်တထံကွၢ်, အကဲ, သ့ၣ်ဂံၢ်, သ့ၣ်ဂံၢ်, သ့ၣ်ဂံၢ်လၢလၢ, မ့ၢ်ယူၤဝါ, ယူၤဝါန့ၣ် ကွၢ်ဒံးဧါ, မ့ၢ်ယူၤဝါယၤတဘၣ် ဘၣ်ကွၢ်လၢညါဖးဒိၣ်ဘိနီၤ, ညါဖးဒိၣ်ထီၣ်ကွၢ်ဘိ, တထံၣ်ဘၣ်ဃိးက့လီၤဘိလဲၣ်, ဘၣ်တၢ်တဃၣ်ဒီး, တၢ်တဃၣ်လီၤတံၢ်ကျးယၤ, ထံၣ်ညါဃိးအီၣ်လီၤဘိဒီး, မ့ၢ်ဘၣ်ညါလီၤဘိဘၣ်, လီၤဘိဝဲသ့ဧါနီၤ, တထံၣ်ဘိဘိဧါ, ထံဒိၣ်ကလဲၤအိၣ်ဘၣ်, ကဲနီၤ ဒီပုၢ်ဝဲၢ်ခဲအံၤဒုး ကၠီဒါလဲၤဟုးအီၣ်ပှၤလၢထံ, ဟူကျိဝါပာ်လၢဝဲပာ်နီၤ, နီၢ်ခုဘၣ်, မၤညါဖးဒိၣ်တဘိနီၤ, တၢ်လီၢ်အံၤဒီးဘၣ်မၤအံၤလီၤနီၤ, မ့ၢ်ဒီးညါခီညါကဘၣ်ဘိမးနီၤ, တၢ်ကီန့ၣ်ညါဖုၣ်လီၤနီၤ, ဖဲပဲလီၢ်ဂ့ၤမးနီၤ ခီညါ, ယမ့ၢ်လဲၤဃုာ်လီၤလၢန့ၣ်တက့ၢ်ခိၣ်လီၤ, လၢတနံၤန့ၣ် မ့ၢ်ညါဘိဘိလီၤ တနံၤတၢ်ဟူးလီၤလီၤ. ဘၣ်နီၢ်ခုဘၣ်, ဝါ, ကနၣ်ဒီး, ဘၣ်လဲၤတိၢ်နၤယၤ, ကဲ ဒီပုၢ်ဝဲၢ်လဲၤဃုာ်လၢန့ၣ်ပာ်ဝံၤလံနီၤ, ပှၤကဲဟးဘၣ်နၤ ဒီပုၢ်ဝဲၢ်တနံၤညါဒံးဘၣ်ဒီး, နီၢ်ခုမိၢ်နီၤ, ကန့ၢ်အီၣ်နွံဘ့ၣ်ဃိးဘ့ၣ်ယၤခုမိၢ်န့ၢ်သၢဘ့ၣ်လံ ဒီပုၢ်ဝဲၢ်ကွၢ်န့ၣ်, ကွၢ်ဒီပုၢ်ဝဲၢ်တနံၤညါန့ၢ်အီၣ်ညါဖးန့ၣ်လီၤနီၤ, ဖျါ တနံၤညါဒုး ဟုးပှၤတဘၣ်ဘၣ် ဘၣ်ဒီးထံဒိၣ်ကလဲာ်ခုမိၢ်နီၤ, ကဲပကလဲၤဟုးပယၤဝါဒီးလၢထးနီတကုာ်ဖိမးဒီပုၢ်ဝဲၢ်နီၤ, ဘၣ်တဘၣ်ဒီးခုမိၢ်နီၤ, မ့ၢ်န့ၢ်အီၣ်ဘၣ်ဒီး ပကလဲၤဃုအီၣ်လၢတၢ်ဒိးတၢ်လၣ်နီၤ, တၢ်ချုးညီလီၤယၤ, အသဲသဲနီၤ, အဟီရံၤဖိဒီး, မၤနီၢ်ခုဘၣ်, အညါကီလၢ နဘိဘိလဲၣ်, တၢ်နီတလဲၣ်ဘၣ် ကဘၣ်ဃုာ်လီၤအံၤအံၤဒီးတဘိလဲၣ်, ဘၣ်ဂဲၤပျုၢ်ဘၣ်တၢ်တရၣ်ဘိဒီး, ဘၣ်ဖုမ့ၢ်ဂဲၤပျုၢ်ဒီးယညိလီၤလဲၣ်, ဘၣ်လၢဟဲထီၣ်မံလၢထံနံၤတဘိနီၤ ခုဘၣ်နီၤ, ဘၣ်သ့ၣ်သ့လီၤနီၤ, ဒုးကၠီဒါအဲၣ်ဒံး, အဲၣ်ဝဲ, ဝဲန့ၣ်သးခုတ့ၢ်ယၤခုမိၢ်နီၤ. တဲသ့ဧါ, မ့ၢ်ကမကဘၣ်ဖိဘၣ်လၢ ညၣ်ဖးဒိၣ်ဒ်သိးအဝါဘၢဆဲပူၤကျါန့ၣ်နီၤ, အဝဲဟဲထီၣ်ထံန့ၣ် အဝဲဟဲထီၣ် အီၣ်ညၣ်ဖိပြံသ့ဧါ, မ့ၢ်ကမကဘၣ်ဖိဒ်ဟဲပတူၢ်ကတူၢ်ခါဒ်လူၤခရံာ် ဘၣ်တဘိဘိ, ဘၣ်ဘိခံဘိ, ဝါ, သၢဘိနီၢ်ကဘၣ်, သၢဘိညါ, ညၣ်ယါဝဲနီၢ် ဆိကမိၣ်နီၤ အီၣ်ဘၣ်တၢ်အံၤနီၤ, လဲၤဃုလၢန့ၣ်ပာ်န့ၢ်သၢဘိလီၤ ဟဲက့ၤလၢပာ်မးတထံလီၤန့ၣ် သၢဘိလွံၢ်ဘိညါမ့ၢ်အံၤ, တၢ်တဘိ ညါက့ၤဒီးနီၤ, တဘိန့ၣ်ကွၢ်တဖျါဒီး ညါလီၤ ညါလီၤ ဆိကမိၣ်, ဝံၤလီၤ, ထံဆါလီၤယၤပျဲတဲ, အအီၣ်ဘၣ်လံနီၤ ဆိကမိၣ်နီၤ, မ့ၢ်တဃုဘၣ်စိယၤတၢ်ဆူ, စိတီၢ်တၢ်တဘိမး, အိၣ်ဖးန့ၢ်တၢ်တဘိဖးန့ၢ်, တၢ်တဂ့ၤပျုၢ်ဘိန့ၣ်လီၤ ကိးကြးကိးကြး ကဲဆိဒ်, သၢဘိနီၤ တဘိတဝဲတဘိညါ, လွံၢ်ဘိ, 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 ထံဆါဒီးနီၢ် ဆိကမိၣ်နီၤ, ထံဆါအံၤကီးဒီးနီၤ, ဘၣ်လွံၢ်ဘိညါဒီး ဒီပုၢ်ဝဲၢ်, ညါကီၢ်လဲၢ်ဖိလဲၣ်လဲၣ်လီၤ ကီၢ်လဲၢ်ဖိသၢဘိနီၤ, လၢဘိန့ၣ်ညၣ်ခါအံၤမ့ၢ်, ညၣ်ခါအံၤဝဲလၢညၣ်ဘိဒံးကါတဲ, အီ လၢတဘိယဲဒီး, ဘၣ်ဒီးလံနၤ ဆိကမိၣ်, ဒီပုၢ်ဝဲၢ် ဘၣ်ဒီးလံနၤတခီညါ, ညၣ်ဖးဒိၣ် ညၣ်ဖးဒိၣ် ဒီပုၢ်ဝဲၢ် တၢ်တဘိဒုး, ကဲညၣ်ထီၣ်အံၤကီၢ်နီၤ, ညၣ်ထီၣ်အံၤကီၢ်ဘၣ်ဆူၣ်မး ဆိကမိၣ်နီၤ ညၣ်ကီၢ်လဲၢ်လၢဘိမ့ၢ်သွါဒံးနီၢ်ကဘၣ်နီၤ, တဘိဘိမ့ၢ်အိၣ်ဘၣ်တကံလိဒီး, ညၣ်ကီၢ်လဲၢ်သၢဘိနီၤ ဒီပုၢ်ဝဲၢ် ညၣ်ကီၢ်လဲၢ်သၢဘိဒီးညၣ် ဖိဝဲ ညၣ်ခါအံၤဟီ ညၣ်ဘီဒံးဟီတဘိ, ဘၣ်ဒီးညၣ်ထီၣ်အံၤကီၢ်တဘိကဲ, ညၣ်ထီၣ်အံၤကီၢ်တဘိ, ကဲ ပကလဲၤဃုအီၣ်ဒီးလၢညၣ်, လဲၤဃုအီၣ်ဒီးလၢဘၣ်ဒီး, ကဲဝံၤဆိပှၤကဲနီၤ ဘၣ်ဃုဘၣ်ထီ ဃုသ့ဧါနီၢ်ကဘၣ်, ဝဲကနၣ် ကနၣ် ကနၣ်, ဘၣ်ညၣ်ဖးဒိၣ်ဘိကါဒၢ, မ့ၢ်ဧါ, လီၤတံၢ်ကျး, မ့ၢ်ဧါ, နီၢ်ကီၢ်ကၢ်, နီၢ်ကီၢ်လီၤ, တၢ်မ့ၢ်အတဒိၣ်ဒိၣ်ဘၣ်, မ့ၢ်ကီးဘၣ်ဖဲန့ၣ်ဘိတကၢၢ်ဂ့ၤထံလီၤ, မ့ၢ်ဧါ, ဟိးဒိၣ်မးထီခရးထီခရး, မ့ၢ်ဧါ, လီၤတံၢ်လီၤတံၢ် ဘၣ်တဘိခုမိၢ်, တဒိၣ်ဒီးဟိးဒိၣ်မးထီခရးထီခရးဒီး, ဒီး ကဲညၣ်ဖီန့ၣ်မ့ၢ်နထံၣ်အီၤန့ၣ်န့ၣ်, မ့ၢ်ဧါ, ညၣ်ဝါသိးလၢ် ညၣ်ဝါသိးလၢ်, တၢ်တဘိလီၤမူကီးထံၣ်န့ၣ်, မ့ၢ်လၢတၢ်ဒီးထံၣ်နီတဘိဘၣ်နီၤ, ဒီးမ့ၢ်ဘၣ်ဘိ, ဘၣ်တဘိလိၣ်ကတိၤဒီး, ထံၣ်တၢ်ဘိဒီးတၢ်ဂဲၤပျုၢ်မူကီး, အိၣ်ပှၤဖီခိၣ်ဒီး, အဖီလာ်တအိၣ်နီတဘိအီၤတဲ, ဒီးအိၣ်တဘိလိၣ်ကတိၤဒီး, အိၣ်တဘိ, အိၣ်တဘိဟံးအီၤဒီးချိၣ်ဖျၢၣ်အံၤဒီး ဘၣ်ချိၣ်ဖျၢၣ်ဟံးအီၤချိၣ်ဖျၢၣ်အံၤဒီးဝဲ, ချိၣ်မ့ၢ်တီနီၤဒီးဝဲနီၤ ထံဆါလီၤခုမိၢ်နီၤ, ဒီးလၢတၢ်ဒီးခုမိၢ် လၢဘၣ်တီၤန့ၣ်ညၣ်ဘီဒံးခီနီၤ, သရိာ်ဘိဘိသးဖုဒီးဝဲ, ဘၣ်ကွၢ်ဒီးလံ, ဘၣ်တုၤန့ၣ်နၤအံၤ, တုၤန့ၣ်, အမ့ၢ်လီၤလၢလၢဘၣ်ဒီးတၢ်တဃူတၢ်တဃာ်ကဲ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 ဒီး ဘၣ်သရိာ်ဘိဘိမး. ဘၣ်ညၣ်လီၤဘိ, အိၣ်တၢ်လၢဖုဒီးပှၤမ့ၢ်ဘၣ်ဒီး, စ့ခိၣ်ဆဲး, လီၤလၢညၣ်ဃိးတဘိလီၤ, မ့ၢ်လီၤထီၣ်လံဘၣ်ဒီး ညၣ်မ့ၢ်ဟူးဒီးဟူးနီၢ်ကီၢ်လီၤမး, မ့ၢ်လီၤ မ့ၢ်လီၤ, မ့ၢ်လီၤ, လၢခုမိၢ်, မ့ၢ်ညၣ်သ့လၢ်သ့, သ့လၢ်သ့သ့ဒ်အီၤဒီး, တညဲဃုညၣ်ဘၣ်ဘၣ်နီၤ ဃုညၣ်ဘၣ်ဘၣ် တညဲဘၣ်ဒီး, ညၣ်ထီၣ်ထံနံၤဘၣ်, ညၣ်ထီၣ်ထံနံၤဘၣ်ဒီး, ညၣ်ထီၣ်ထံနံၤဘၣ်ဒီး ပတနံၤဘၣ်ဒီး, နီၢ်ခုမိၢ်နီၤ, ပကလဲၤဃုကွၢ်လၢနိနီတစဲးမးနီၤ, ညၣ်ထီၣ်ဘၣ်နီၤခုမိၢ်, တနံၤညါဒီပုၢ်ဝဲၢ်ဧၢ, ဘၣ်တတီဘၣ်ညၣ်ဘၣ် ပကခူၣ်လၢတက့ၤဝံၤလီၤနီၤခုမိၢ်နီၤ, ဒီပုၢ်ဝဲၢ်နီၤ, ပကယၤလၢတက့ၤန့ၣ်မ့ၢ်ဝဲလဲၣ်, ဘၣ်ဃုအပူၤဒံး မူခိၣ်စူၤဒိၣ်ကနီၤခုမိၢ်, မ့ၢ်နီၤခုဘၣ် မ့ၢ်နၤကီမူခိၣ်စူၤဖးဒိၣ်, ဖဲန့ၣ်ကဲလံ. တမ့ၢ်ဘၣ်ကွၢ်ဒီးမဲဒ်, ဘၣ်ကွၢ်ကဲဒ်, ဘၣ်ကွၢ်ဒ်ယူၤဘိဘၣ်တုၤလီၤ. နီၢ်ကမီၤနီၤ, အဝါဘိဘိယဲဒၣ်, ဝဲဘၣ်မး, ဝဲဘၣ်, ဘိခံဘိဒီပုၢ်ဝဲၢ်သ့ၣ်ဆါ OK, ဘၣ်နီၢ်ကဘၣ်, ဟဲလီၤဝဲ, ဝါ, ကနါဒီးနီၤ, တဝဲတကူၣ်နီၤထံလၢာ်ဒီး, နီၢ်ကမီၤနီၤ, မ့ၢ်ကလဲၤဘၣ်ဒီးမုၢ်ကီၢ်နီၤ, ဝါ, ဘၣ်ကမီၤမီၤနဃးဃ့လံ နဟုမ့ၢ်လဲၤဘၣ်သ့ဘၣ်ဘၣ်သ့သ့လီၤ. တဘိလံနီၤ, ခံဘိလံနီၢ်ပုၢ်ဝဲၢ်, န့ၣ်ဘၣ်တခွဲးသွံယဲဒီးနီၢ်ကမီၤနီၤ, နီၢ်တခွဲးသွံန့ၣ်ဘၣ်လဲၣ် ဒီပုၢ်ဝဲၢ်နီၤ, နီၢ်တပမ့ၢ်န့ၢ်ညါနီၢ်တခွဲးသွံဘျီဒီး, ခိၣ်ဒီးတကံၢ်နီၢ်တဘ့ၣ်ခံဘ့ၣ်နီၢ်ကမီၤနီၤ, လွံၢ်ဘိနီၢ်ကဘၣ်, လွံၢ်ဘိဒီပုၢ်ဝဲၢ်ညါဒီပုၢ်ဝဲၢ်နီၤ, လွံၢ်ဘိကနးနီၤတ့ၢ်ကျး, နီၢ်ကမီၤညါဂုၢ်တဘိညါဂုၢ်, မ့ၢ် မ့ၢ်ဝဲ မ့ၢ်ဝဲ, ဒီပုၢ်ဝဲၢ်နီၤ လွံၢ်ဘိနီၤ, ဘၣ်တညါဂုၢ်တဘိနီၤ ဒီပုၢ်ဝဲၢ်နီၤ, ခံဂၤ, နီၢ်ကမီၤ, ညါဂုၢ်တဘိမိၢ်ယူဒဲမံၤတကဲဘၣ်, အီ, အံၤကဘၣ်ဆူ, ပှၤတဂၤဒီး, အဂဲၤတၢ်သ့လံ, ယဲၢ်ဘိနီၤ, ယဲၢ်ဘိ, ကနါနီၢ်ကဘၣ်, ပန့ၢ်ညါအဘၣ်ကဘၣ်ဟံးအီၤလီၤ ဒီပုၢ်ဝဲၢ်နီၤ ဆံးနါက့, နီၢ်ဃုမီၤနီၤ, ညါဘိဒ်တၢ်, န့ၣ်ယဲၢ်စှၤဒ်, ကဟံးအီၤယဲၢ်တၢ်ဆံးကဲလီၤ, တဟုးပယီၤနီတပျၢ်ခံပျၢ်ဒီးယၤ, ကွၢ်ဖဲကန့ၢ်န့ၣ်နီၤ, နီၢ်တခွဲးသွံကဲလံဒီပုၢ်ဝဲၢ်, တနံၤညါနီၢ်ဃုမီၤနီၤ, နီၢ်တခွဲးသွံ ဘၣ်ဆၢဘၣ်ဆၢ, ညၣ်ဖိပဒံအိၣ်တီၢ်ညါ, ပမ့ၢ်လဲၤခးလၢဝဲ လၢကဲလီၤဘၣ်ဆၣ်ကျါ, ကွံာ်ဒိၣ်န့ၣ်, တၢ်ကျးဟီဒီးဝဲ, အကဲဖီၣ်လီၤ, အဲၣ်ဘၣ်ဒီးလီၤ, ဘၣ်, ဘၣ်ဒီး, ဘၣ်တဘိ, ဘၣ်တဘိန့ၣ်, ညၣ်ထိၣ် ညၣ်ထိၣ်, ညၣ်ထိၣ်, ညၣ်ထိၣ် ညၣ်ထိၣ်, မ့ၢ်ဧါ, ညၣ်ထိၣ်အိၣ်ဘၣ်ခွါ, ဝါ, ကနါဒီးနီၢ်ကဘၣ် ညၣ်ထိၣ်ဘိ, ညၣ်ထိၣ်ဘိကနါဝဲ, ပဘျဲနၤတဂၤညါ, ဒီပုၢ်ဝဲၢ်န့ၣ်ညၣ်ထိၣ်တဘိနီၤ, ညၣ်ထိၣ် ညၣ်ထိၣ်ဒီပုၢ်ဝဲၢ်, ညၣ်ဃၣ်ဃၢၤတအိၣ်ဘၣ်နီၤ, ညၣ်ဃၣ်ဃၢၤကဲလီၤသူမဲာ်ကျိဖိလံဘၣ်, ကနါ နီၤ, ကနါနီၢ်ဃုမီၤနီၤ, နမ့ၢ်န့ၢ်သၢဘိလွံၢ်ဘိနီၤ အီၣ်ဘျဲဘျဲန့ၣ်, ညၣ်ထိၣ်ဘိ, ပနီၢ်ဆံးခါ ပမ့ၢ်န့ၢ်ပမိၢ်ဒီန့ၢ်ဝဲခိၣ်သၣ်ဃံဒံဧါ, နီၤပခးပခီဒံဧါ, ညၣ်ထိၣ်နီၤ ဒီပုၢ်ဝဲၢ် ကနါနီၢ်ဃုမီၤနီၤ, ညၣ်ထိၣ် ညၣ်ထိၣ်, ဘၣ်တဘိနီၤ ဒီပုၢ်ဝဲၢ် ပကလဲၤထီၣ်ကွၢ်ပၠးလၢထးစဲးနီၤ, ညၣ်အီၣ်အိၣ်ဘၣ် ဒီးပကခိၣ်က့ၤဟီ, တနံၤညါ ညၣ်ဒီးနုာ်ဒီးဝဲ တနံၤညါနီၤ, ဒီးခိၣ်နီၤ, မ့ၢ်ဝဲထံၣ်ဝဲနီၤ ဒီးဝဲ, ထံၣ်ညၣ်တဝါလီၤ တနံၤညါ ထံဒိၣ်နီၤ ခိၣ်နီၤ, ထံဒိၣ်, ထံဒိၣ်ခီညါ ထံၣ်ညၣ်တဝါလီၤ တနံၤညါ, ပဟဲလီၤယၤ တၢ်ဖီလာ်လီၤတက့ၢ်နီၤ, အဝဲဃဲဝဲတၢ်ကဝၢ်ဖဲဝဲယၤ, တၢ်လီၢ်ဝဲဟဲလီၤကဲလီၤနီၤ, တၢ်ဟဲလီၤတဟးလၢပ ကွၢ်န့ၣ် လၢတၢ်ဟးလၢဟးယၤလၢ ဟဲလီၤဝဲတၢ်လီၢ်ဖဲနီၤ, ဝဲတၢ်ခိၣ်တခါအီၣ်ဃးဃဲ, ယၤလၢဝါဝါနီၤခိၣ်နီၤ, ဟဲလီၤယၤကွၢ်ဖဲနီၤ, ကျဲကျီဝါန့ၣ်ဝဲလၢ ညၣ်လိၣ်တဝီယၤ ကလါကွၢ် ဟဲတုၤဒီးလၢဘၢခါကျါလံ ဒီပုၢ်ဝဲၢ်, ဘၢခါထံၣ်ဒီး ဘၢခါတအိၣ်လၢၤဘၣ်, ထံဒုး ထံဒိၣ်လံ, ထံဒိၣ်နီၤ, လၢထါ, သူၣ်ဘၣ်ဝါဒီးလၢထး, ပကမ့ၢ်ဟဲလၢဘၣ်ဒီးကဘၣ်ညၣ်အါကဲးဒီးတပူၤ, ဆိကမိၣ်န့ၣ်လဲၣ်နီၤ ဆိကမိၣ်နီၤ ဆိကမိၣ်န့ၣ်န့ၣ် ခီလၢထးစဲးကဘၣ်ဒီးဟီ, လၢထးစဲးကဘၣ်ဒီးဟီ ကဘၣ်လီၢ်ခံဘၣ်နီၤ ဆိကမိၣ်နီၤ, အဒုးလီၢ်ဘၣ်န့ၣ်ပှဲၤန့ၣ်န့ၣ် သးဃဲလဲၣ်နီၤ, ညၣ်တဘိ, ဘၣ်လီၤ, ထးဒိဒီး, မ့ၢ်လီၤ, အီၤ လၢယီၤဘၣ်လၢတၢ်, အိၣ်လၢပှၢ်ချၢဃီဒီး, နီၢ်ခုမိၢ် ဘၣ်ခိၣ်ခံကညါ, လၢပှၢ်ချၢပာ်ဆိကမိၣ်လၢတ့ၢ်တုၤ, ညၣ်အိၣ်ဒီးလီၤ, သုတသ့ၣ်ညါဘၣ်တြီဘိဘိဧါနီၤ, လၢပှၤကညီဒီးအိၣ်တဘိဒီး, နညါမတၤဒ်လၢဒ့ကယၤတပၢ်ယဲလီၤ, အဒိညါညါဘိ, နမ့ၢ်လၢကဲဒ် ဘၣ်ဖီဒီး, ယဆိကမိၣ်သးလၢသ့ၣ်က့ၤ, ဘၣ်ဒီးတထံၣ်ဒီးဘျီဒီး တံၢ်ထံဘၣ်ဒ်, တကလၢာ်က့ၤ, တၢ်ဘၣ်ညါကန့ၢ်ဒီး ဘၣ်တၢ်ကစၢ်, တဂၤလဲၤလဲၤနီၢ်ကဘၣ်, ဘၣ်ညါကန့ၢ်ဝဲလဲၣ်နီၤ, အဘၣ်ဘိမး, ဘၣ်ဘိ, ကၠီထီၣ်, ပထူၣ်ဖျဲးဒီး, မ့ၢ်ဧါ, ညါဖိ, ညါဘိဖးဒိၣ်ညါ ညါဘိဘၣ်တိၢ်ခီ, ဘၣ်ဘိ, ခံဘိမး ခံဘိ, ထံဆးနီၤ, လီၤတံၢ်လီၤတံၢ် ဃုမိၢ်လီၤတံၢ်, ပှၤသူၣ်မွဲကျိတဘၣ်ထံဒိၣ်, ဘၣ်ဘၣ်ဒီး, မ့ၢ်ခံဘိနီၤ, တၢ်ဆိၣ်ဂ့ၤလီၤနီၤ, တၢ်ဆိၣ်ဂ့ၤ ဘၣ်ဃုခီမုၢ်ကဝီၤမ့ၢ်ဟုးဒီးပှၤကဘၣ်ဒံး, ဖးဒိၣ်ညါတဲလံနၤဘၣ်, မ့ၢ်ညါလူၤဟီညါမနုၤလဲၣ်, ဆိကမိၣ်ဒၣ်, ယန့ၣ်ညါပှဲၤလီၤဒီး, တအကဲတကလံၤကုခံဘၣ်, တကလံၤကုခံဘၣ်, ကုဖိလီၤဒ်န့ၣ်ညါနီၤ, ပဟဲကၠီကုဖိလဲၣ်, ဘၣ်နီၢ်ကဘၣ်, နမ့ၢ်လဲၤဟီၣ်ဟုးဒီး ကဲသုသီခါဒီးကျါ ကံၣ်အီၤဒ့ခံဒ့, ကဲဒီး ကံၣ်အီၤလိာ်သီခါဒီးကမူ, နီၢ်ညါ ဘၣ်ဒီးနီၤ, ဒီးလီၤဘဲဟီၣ်ကဲ ဆိကမိၣ်တၢ်ဝံၤကိးမံၤဒဲးလီၤမး, ဒါနာ်က့ လိၣ်တဲန့ၢ်ဘၣ် တၢ်နံၤညါ မုၢ်ဃ့လီၤပှဲၤနၣ်ရံၣ်လဲၣ်လဲၣ်, နၣ်ရံၣ်ဘျဲၣ်, နၣ်ရံၣ်ဘျဲၣ်, လီၤတံၢ်တနံၤညါဒီပုၢ်ဝဲၢ်နီၤ ပဟဲဟုးအီၣ်ပှၢ်ဒီနံၤလီၤ, တဘၣ်ဘၣ်ဒီပုၢ်ဝဲၢ်, ဘၣ်န့ၢ်ပှၤတီၢ်ဘၣ်ပဟုး, သးလီၤလၢ်တီၢ်န့ၣ် ထီၣ်ဟုးထီၣ်ဟုးထီၣ်ဟုးတဘိလံဘၣ်ကမူနီၤ, တၢ်ပဟုးသးဒီးလိၣ်, သဲးသးလိာ်ကျါနီၤဒီပုၢ်ဝဲၢ် လၢကလးအီၤကျါသဲးသးလိာ်ကျါန့ၣ် ထီၣ်တ့ၢ်လူၢ်ကဲဘၣ်ထီလံ, တဘိဘၣ် တၢ်နံၤညါ, ညါဘၣ်ဘၣ်, တဘၣ်ဒီးမၤတဘၣ်ဒီးဟုးနီၤ, ကဲ ဒီပုၢ်ဒီဝဲၢ် ကၠီဒါကဟုးလီၤဒီးလီၤခဲ, ကွၢ်ကန့ၢ်ညါဘိဘိယါနီၤ. ကလၢ်ဂ့ၤမးဒီးနီၢ်ကဘၣ်, ကလၢ်ဘၣ်, ကလၢ်ဂ့ၤမး, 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 မ့ၢ်ဘၣ် ယကဟုးလီၤဖဲလီၤ မ့ၢ်ကအိၣ်တၢ်တက့ၢ်ဟုးမ့ၢ်ဘၣ်, ဘၣ်ဘိဝဲဒၣ်ကမိၢ်နီၤ, ဘၣ်, ဘၣ်လီၤတံၢ်လံနီၢ်ကဘၣ်, မူခိၣ်စူၤမးမးတဆဲးအခိၣ်မီၤဘၣ်လံဟီ. တၢ်ကတၢၢ်လီၤမးဒီပုၢ်ဝဲၢ်, ဒီးဒုးပကမၤကတၢၢ်တၢ်တဝီညါလီၤ ပကဘျါနီၢ်ကမိၢ်နီၤ, ဒီးဒုးပကလဲၤထီၣ်ဒဲးအီၣ်သီခါဒီး ဒ့ခံဒ့ဒီပုၢ်ဝဲၢ်, ထီၣ်ဒဲးအီၣ်သီခါဒီး ဘျီဒုးပကဟဲက့ၤလီၤခိၣ်ဒီးတက့ၢ်ယါ, ခိၣ်ဒီးတက့ၢ်ဘျီဒုးပကသ့အီၣ်ဘၣ်တကိးအီၤဒီပုၢ်ဝဲၢ်, လီၤဘဲလံဒီပုၢ်ဝဲၢ်ညါ, ဆိကမိၣ်ဒီးကဝံၣ်လီၤတံၢ်လီၤနီၢ်ကမိၢ်နီၤ, လီၤတံၢ်ကျး မ့ၢ်ညါဘၣ်ဘၣ်အါဘၣ်ဒီးကမိၢ်, သ့ၣ်ညါနီၤမိၢ်ဘၣ်, မ့ၢ်တၢ်တဃိးတၢ်တၢ်လီၤတံၢ်, ဘၣ်ဘၣ်နီၢ်ကမိၢ်, ဘၣ်ဘိလီၤ, ဘၣ်ဘိမ့ၢ်, ဘၣ်ဘိ, ဘၣ်ဘိန့ၣ် သးက့လံနီၤ, ဒီပုၢ်ဝဲၢ်ဘၣ်န့ၢ်ပှၤဒီးတဘိဒီးလံနီၤ, ဆိကမိၣ်လၢတဘၣ်လၢၤဘၣ် တၢ်နံၤညါဒီး ပန့ၢ်အီၣ်က့ၤ, ပန့ၢ်အီၣ်တအါဘၣ်နီၢ်ကမိၢ်နီၤ, တခွဲးသွံဖိဒီပုၢ်ဝဲၢ်, ခွဲးသွံဖိပကဟဲက့ၤမၤလၢတၢ်ကဟးကဲနီၤ တၢ်လၢမူသးလီၤ တၢ်တခါအါတဝဲ, ဘၣ်တဘိလီၤကမိၢ်, တနၢ်လံနီၢ်ကဘၣ်, ဘၣ်န့ၢ်ပှၤတဘိယဲၢ်ဒီပုၢ်ဝဲၢ် ဆိကမိၣ်သးလၢဘၣ်နီတဘိဘၣ်ဃီနီၤ, သးက့လံနီၢ်ကမိၢ်တၢ်, တနံၤညါဃုပှၤတဘၣ်ဘၣ်ဒီပုၢ်ဝဲၢ်နီၤ, ပန့ၢ်အီၣ်ညၣ်ပှဲၤပှဲၤလီၤဒီပုၢ်ဝဲၢ်, ညၣ်ဒံးဘၣ်ဒီးပမ့ၢ်နၢ်ဘိတဘၣ်နီၤ တနံၤညါဒံး တကလံၤကုခံဒီး ဒီပုၢ်ဝဲၢ်တနံၤညါ, တကလံၤကုခံဘၣ်ဒီပုၢ်ဝဲၢ်နီၤ တနံၤညါဒံး, ပန့ၢ်ညၣ်စးကီးလီၤ, စးတနီၢ်ကီၢ်လီၤဝဲနီၢ်ကမိၢ်နီၤ, ခီဒုး ချီဃိအီၣ်ထံဝံၤ, အဝဲဒၣ်ဒီး ပကလဲၤဒဲးအီၣ်သီခါဒီး, ကဃဲဆိပှၤစဲးလီၤ ပလဲၤထီၣ်ဒဲးအီၣ်ဘၣ်တကိးသီခါဒီး ကၠိလီၤ ပဟဲက့ၤလီၤခိၣ်ဒီးတဘ့ၣ်ခံဘ့ၣ်ဒီပုၢ်ဝဲၢ်, ယလဲၤဘူၣ်ဘၣ်ယဲ, လဲၤဘူၣ်ဘၣ်ခီၣ်ဖံးဘၣ်အိၣ်ဒီးနီၢ်မံခ့, ဖဲနီၢ်မံခ့လဲၤလဲၤလီၤ ယလဲၤထီၣ်ဒဲးအီၣ်တၢ်တၢ်လီၤ သီခါဒီးအိၣ်ဧါန့ၣ်, ဒဲးသီခါဒီး, အဒိန့ၣ်အိၣ်ဝဲကမိၢ်, ဘၣ်လီၤ, ယဒဲးဝဲန့ၣ် ကျိးဖုဖုန့ၣ်, ဘၣ်လီၤ, တၢ်ပှၤညီလၢဃုဝဲသၣ်န့ၣ်, ဆွဲဘျ့ဘျ့အီထီၣ်လၢ, တၢ်မ့ၢ်တဒဲးဝဲအကၠီဘၣ်မး, ဒဲးဝဲထဲအသၣ်န့ၣ်, ကဲဒီပုၢ်ဝဲၢ်နီၤ ပလဲၤဒဲးအီၣ်သီခါဒီး ယလဲၤထီၣ်ဒဲးအီၣ်သီခါဒီးဝံၤလံ တၢ်မ့ၢ်နီၢ်မံခ့ဖဲညါဒုးကးဖုပာ်, ကီဒီးပှၤတလဲၤလိာ်ကျဲဘၣ်, ဘျီဒီးအကဲအဒိးဂ့ၤမးမး, ပကခူၣ်အီၣ်လိာ်တက့ၢ်နီၤ, ကဲ, လၢကၠီန့ၣ်နီၤ ဟဲဝံဘၣ်ကုဘၣ်, ကဲဒီပုၢ်ဝဲၢ် ပဟးခူၣ်ဘၣ်တကိးတက့ၢ်နီၤ, ဆိကမိၣ်ဒီးတနံၤညါဒီး ပကန့ၢ်တက့ၢ်ယၤဒီးကယၤတဘၣ်ဒံးဘၣ် ဆိကမိၣ်နီၤ, ဒီးတၢ်ကၠိကၠၢ်ကွၢ်ပူၤသ့အါဘၣ်, ဒိၣ်နုဘၣ်, ဖးဒိၣ်နုဘၣ်, 1 ကံလိညါ, တက့ၤလၢဃိဝါန့ၣ်, ကျၢၤဃိဝါန့ၣ် အနၢ်ဖးလဲၢ်လီၤ ဒုးဒုးပြံဘၣ်န့ၣ်, ကဲ ဒီပုၢ်ဝဲၢ်တကံဘီနီၤ တဘ့ၣ်န့ၣ်, ဖးန့ၢ်လီၤနီၤ ကမီၤနီၤ, ဖးဒိၣ်တဘ့ၣ်နီၤ ဒီပုၢ်ဝဲၢ်, ဖးဒိၣ်နီၤ ဒီပုၢ်ဝဲၢ်နီၤ. ကံဖိနီၤ, မုၢ်ကိၢ်လီၤလဲၣ်နီၤ, ကၠိကၠိကိၢ်ကိၢ် ကၠိကၠိကိၢ်ကိၢ်လီၤ, ကွၢ်တၢ် တကဒုးလါလီၤန့ၣ် ကံဖိလဲလဲ, ပှၤကဘၣ်လၢမကၠိဒုးလဲလဲ, မၤပ့ၢ်ဘၣ် မကၠိရၤကလဲ, နဟးသ့ဖံကျါမကၠိ, နဟးပှၢ်ပူၤမကၠိအါလံတၢ်လီၢ်မၤရၤဒီးဘျီ ပူယီၤရၤလီၤ ခံဘ့ၣ်, ဘၣ်တကံဘီတဲနီၤ, တကံဘီန့ၣ် အဂီၢ်ဒိၣ်ဒီးဟီနီၤ ကဘၣ်နီၤ, ဂီၢ်ဒိၣ်, တဲကန့ၣ်, တကံပြ့ဘၣ်ဘ့ၣ်ဘ့ၣ်အံၣ်ပူၤဖးယီၤ, တၢ်မ့ၢ်ကပုၢ်န့ၣ်, အပံကန့ၣ်လီၤထံလီၤန့ၣ်, လၢဘၣ်ခးမုၢ်နီၢ်ဘျီ, ပှၤမ့မ့ၢ်လၢတၢ်ကျါအံၤခိၣ်တကံဘီအိၣ်နီၤ, မ့မ့ၢ်လၢယလဲၤလီၤခိၣ်ဘၣ်တကံဘျီ, လူ ဆိထၣ်တၢ်ကျါန့ၣ်, ကံဘီဘၣ်, အိၣ်ဘၣ်စ့တၢ်ကျါန့ၣ်, အိၣ်တကံပြ့လီၤ. ဘ့ၣ်ဆ့ဆ့လၢနီၤဘၣ်, ပကနံၣ်လဲၤလဲၤလီၤ, တၢ်ကျါန့ၣ် ယလဲၤခိၣ်ဘၣ်တကံတဘျီလီၤ, ဒွးတကဲဘၣ်, ကံပြံဒံဝဲလဲၤလဲၤ, အဒိၣ်ဘၣ်, ဆိသးမ့ၢ်လဲၤလဲၤခိၣ်ပၠးဝဲဒၣ် အအံၤဝံဖးဒိၣ်ဘၣ်ဘ့ၣ်ဘ့ၣ်, အံၤဝံဖးဒိၣ်လီၤ ဆိကမိၣ်ဒုးဝဲဒုးတကံဘီနၤ, ဘျီအပူၤလဲၤတဘိးဘၣ်, ခိၣ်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 , ကံပြံ ခိၣ်ကလဲၤခိၣ်ကလီၤန့ၣ်တကံပြံခဲလၢာ်, ယန့ၢ်တၢ်ဘျီန့ၣ်ဘၣ်ဒီး ပှဲၤတၢ်ပူၤကဖျၢၣ်န့ၣ်, တကံပြံကိးဘ့ၣ်ဒဲးပြး, ထူပှၤကိးလံတၢ်ယီၤလီၤ, ပှၤကိးဒီး လံ, ဘၣ်ဃုအီၣ်ဆၣ်လီၤနီၤ, ဃုအီၣ်ဆၣ် တၢ်ဖိကိးဖိဃၣ်ယူၤလီၤဒံး, ပှၤတကံဘ့ၣ်တပူၤတဘိးဘၣ်တပူၤဝဲ, အအိၣ်ဟီကါ, အအိၣ်န့ၣ်အိၣ်လီၤတံၢ် အိၣ်န့ၣ်အိၣ်ဝဲနီၢ်ကမီၤလၢ အပူၤယီၤ, မၤပူၤတဘိးဘၣ်, အအံၤဝံၤ, အအံၤအပူၤကဲကဘ့ၣ်ဘ့ၣ်နီၤ, ကဘၣ်လၢဖးဆိကမိၣ်, မ့ၢ်ဒၣ်အံၤဝဲကမိၣ်မိၣ်ကဲဘၣ် ဘှီလံ, အိၣ်တသ့ဂံၢ်တဘိဒီး, ဘှီလံ, အိၣ်သ့ဂံၢ်ဘိဖီလာ်. ထံၣ်တထံၣ်ဒံးဘၣ်နီၤ. ကံလၢအံၤပူၤယီၤလဲၣ် ခုမီၤ, ယီၤဒီး, ဘၣ်မ့ၢ်တက့ၤဖးဒိၣ်လၢ ပတဲလၢပျၢၤဖုတံၢ်ပညီဖျိးကျါန့ၣ်, ဖးဒိၣ် အမိၢ်ဒီး, အမိၢ်ဒီး ဆိကမိၣ်သးပှၤအံၤပူၤယီၤ, အဖးဒီး, ဘၣ်လၢအမိၢ်တဘ့ၣ်, ဖးဒိၣ်ဒီး, ဖးဒိၣ်က့ၤဘ့ၣ်, က့ၤမိၢ်ဘျ့ၣ်, ကမၤဘ့ၣ် 20 နီၤ ခုမီၤနီၤ, န့ၢ်ဃိးဘ့ၣ်လံမ့ၢ်ဧါ, မၤဒီး 12 ဘ့ၣ်, ဒီပုၢ်ဝဲၢ်နီၤ, ဘ့ၣ် 20 ဒီး, ကဲ, ယကခူၣ်အီၣ်ကနၣ်လဲၣ်တၢ်န့ၣ်ညါ, ယကအီၣ်ညၣ်ဖိအထံလီၤ ယဟဲနၤညၣ်ဖိသ့လီၤ, ယဟဲနၤတက့ၢ်လီၤ, ယကအီၣ်မ့ၢ်ဂ့ၤတိၢ်ဒီးသီခါဒီးလီၤတၢ်န့ၣ်ညါ, ယကဟ့ၣ်အီၣ်နၤဟ့ၣ်, နတၢ်အဘၣ်ကဲ, ကဲပိာ်ခွါဒီး ဃုအီၣ်ဂ့ၤမၤတၢ်တန့ၢ်အီၤဒံး, ကစၢ်အီၣ်လၢဆံးဒံး, နကဲလီၤမိၢ်အီၤမ့ၢ်န့ၣ်, လီၤမိၢ်ဘၣ်ဒီးဃုတဘၣ်, မ့မ့ၢ်တက့ၤဒီး မ့ၢ်ခူၣ်လၢမုၢ်ဂီၤဒ်န့ၣ်တပူၤလံ, နညါဝဲဃုတဘၣ်ဘၣ်, မ့ၢ်လီၤမိၢ်ခူၣ်ဂ့ၤနၤက့ၤန့ၣ်ဧါနၤ, နမ့ၢ်ကန့ၣ်ခူၣ်က့ၤသ့ၣ်သ့လီၤဖးအီၤ မ့မ့ၢ်တက့ၤန့ၣ်ခူၣ်န့ၣ်, ဖးလၢတံၢ်နီၤ, မ့မ့ၢ်တက့ၤန့ၣ်ခူၣ်န့ၣ်နီၤ ဒီပုၢ်ဝဲၢ်နီၤ, မ့မ့ၢ်လၢညါန့ၣ်ညါဃုအီၣ်ဘၣ်ဘၣ်, ဝဲလၢညါ, က့ၤဖးဒိၣ်တံၢ်တဘ့ၣ်ဒီပုၢ်ဝဲၢ်, ထံဆးလီၤ, နကဘၣ်နီၤ, န့ၣ်န့ၣ်, အမၤအီၣ်အမဲာ်ယၤန့ၣ် အကအံၣ်တၢ်လီၤအံၤ တၢ်တဘ့ၣ်, အံၣ်တၢ် တုၤဝဲလဲၣ်သံ, တ့ၢ်ပူၤကျါဒၣ်, တ့ၢ်ဖးဒိၣ်ယဲၢ်နခိၣ်နဒွးကဲတၢ်နကဘၣ်, ဖိဆံးဘျီအီၣ်, သ့အီၣ်ဘၣ်, နီၤ. န့ၣ်လဲၣ်, ဝါ, ကနၣ်လၢနီၤ, ကနၣ်နီၤ, ခိၣ်တကျိၤပူၤလဲၣ် ဆံးဘၣ် ဆံးဘၣ် ဆံးဘၣ်, ဘၣ်တက့ၤမ့ၢ်ဘၣ်ဒီးပူၤလဲၤဖးယွၤ, စ့မ့ၢ်ဘၣ်နၤနီၤကဘၣ်, ဘၣ်တၢ်နီတမံၤဘၣ် လၢတၢ်အဲၣ်တၢ်ကွံန့ၣ် တဘၣ်ဆူၣ်နၤတဘ့ၣ်ဒီး တဆူၣ်နၤကဲတၢ်အဲၣ်တၢ်ကွံန့ၣ်, က့ၤတဘ့ၣ်ဒံးဘၣ်ဒီးကဘၣ်န့ၢ်ခီမုၢ်, မ့ၢ် တၢ်ပူၤတဘိးဒီး, ပူၤလဲၣ်ဒံး မုၢ်ပှၢ်ဝဲဟးနီၤကဘၣ်, အိၣ်လီၤတံၢ်, အိၣ်လီၤတံၢ်လံလၢဖးဒိၣ်လီၤ, တမ့ၢ်ခူၣ်ဘၣ်လံလီၤကဘၣ်ခူၣ်တံၢ် ယဲတၢ်စံၣ်မဲာ်ကကွၢ်ဘၣ်နမဲာ်သၣ်နီၤ. န့ၣ်လၢ ဝါ, ဖးဒိၣ်နီၤကဘၣ်, ဖးဒိၣ်တဘ့ၣ်, က့ၤဘီ, နမၤကၢ်ခီၣ်, မၤကၢ်ခီၣ်ဝဲလၢနၤကဒံးအံၤပြံးလီၤ, ကလီၤဝဲတဟးလၢၤဘၣ်, ဒိၣ်စံၣ်ဘ့ၣ်နီၤတပူၤ, ဒီပုၢ်ဝဲၢ်ယက့ၤပူၤလဲၤလဲၤ တၢ်ဆူမဲာ်ကျါတကွၢ်ကွၢ်, က့ၤဖးဒိၣ်, ဆူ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 ယါလီၤ, ဃိဃိလီၤ တၢ်သၢဘ့ၣ်လံ, ဘၣ်မ့ၢ်အီၣ်သၢဘ့ၣ်လံ. န့ၣ်ဂ့ၤ, ဝါ, ဖးဒိၣ်နီၤ, ဖးဒိၣ်, ဖးဒိၣ်, အဝဲဘံးမးထီၣ်ဒံးဘၣ်, က့ၤဘၣ်ဒီးအလဲၤလၢကတီၢ်ဝဲ, ဒီးယဘၣ်ခိၣ်လီၤသီလၢကတီၢ်, ခိၣ်လီၤသီမၤဘၣ်ဒီး န့ၣ်မန့ၣ်, က့ၤရံ, ဒ်ထီၣ်ဒ်နီၤ, ညါညါစှၤ ဒီးပဲတန့ၣ်, လၢကဝဲလီၤ, ဃုတၢ်ဒ်ကဲလီၤနီၤ အိၣ်ဒီးဘၣ်ဘၣ်ခီခီ, ဃု အီၣ်မုၢ်, ဃုအီၣ်ဒုးဃုအီၣ်မုၢ်တပှၢ်ဒီပုၢ်, ဘၣ်ခီခီဒီးန့ၢ်အါက့နီၤ, န့ၢ်အါ, အီၣ်ပၢပၢက့နီၤ ဘၣ်ခီခီဒီးဒီပုၢ်ဝဲၢ်, နာ်က့ဒီး န့ၢ်တအါဘၣ်နာ်က့ဒီး, ဒီးတက့ၤဒီး, ဒီးတၢ်ဒိးတၢ်လၣ်တစဲးတမှဲးဒီး အီၣ်ဝံၤနီၤ ကမီၤနီၤ, လီၤတံၢ်, ဝံၤလီၤတံၢ် ပဖးယီၤလီၤကါ, မ့ၢ်, ဖးယီၤလီၤလံ, ဖးယီၤလီၤလံမးနီၤ. က့ၤဘ့ၣ်ဒ်န့ၣ်နီၤ, လီၤတံၢ်ကျါနီၤ ပဖးယီၤမးနီၤ. န့ၣ်လဲၣ်နီၤကဘၣ်, န့ၣ်တဘၣ်ပျဲလီၤ, န့ၣ်လဲၣ်ဘၣ်နီၤ, န့ၣ်လဲၣ်, ဖးဒိၣ်, ဖးဒိၣ်ဒီးက့ၤဘ့ၣ် က့ၤဘီ အံၣ်ပူၤဖးန့ၣ်ဒီးနီၤ, ဖးန့ၣ်န့ၣ်, တမိၢ်ဖးဒိၣ်ဒီးနီၤ, ဒိၣ်ဝဲနီၤ. က့ၤဘီဒီးကမီၤ, ဖးဒိၣ်နီၤ ဒီပုၢ်ဝဲၢ်, န့ၣ်လဲၣ်နီၤကဘၣ်, န့ၣ်လံ, ဝါ, တၢ်ကတၢၢ်လီၤ ဒီပုၢ်ဝဲၢ်တၢ်တဘ့ၣ်ဒီးနီၤ, မၤကတၢၢ်တၢ်တဘ့ၣ်လီၤနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ တခါတပူၤခိၣ်တက့ၤဒီး, တအါဘၣ်ဘၣ်န့ၣ်ဘၣ် ဒီပုၢ်ဝဲၢ်နီၤ ဘ့ၣ် 20 ဒ်ဘျဲၣ်နီၤ ကမီၤနီၤ, တနံၤညါဒီး ပကက့ၤတ့အီၣ်ဘၣ်တကိးလီၤ ဒီပုၢ်ဝဲၢ်နီၤ, ကဲ ပက့ၤတ့အီၣ်ဘၣ်တကိး ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ တနံၤညါဒီး ပန့ၢ်အီၣ်တၢ်တအါဘၣ်နီၤ ကမီၤနီၤ, ဒီပုၢ်ဝဲၢ်နီၤ သီခါဒိးနီၤ, သီခါဒိးအံၤ လဲၤထီၣ်ဒဲးအီၣ်တနီၤလီၤ ယမၤဟဲက့ၤဒဲးဒီး မုၢ်ကီၢ်ဖဲခုၣ်ထံဂ့ၢ်ကျါမး, ဒဲးအီၣ်ဒီးဖီတဖိ, ဒီပုၢ်ဝဲၢ်နီၤ အကဲခုၣ်ထံဘိဂ့ၢ်ဒီး ဒီပုၢ်ဝဲၢ် မ့ၢ်ခုၣ်မ့ၢ်ကရံးဂ့ၢ်ဘၣ်, ပဟဲက့ၤထံၣ်လၢခုၣ်ထံဂ့ၢ်လီၤ ပဒဲးအီၣ်ဆိကမိၣ်ဒီးပဝံၤအီၣ်ဒီးကဝံၤမး ကမီၤနီၤ, အဝဲဒၣ်ဒီး တခိးသါယၤ ဒီပုၢ်ဝဲၢ် ပကဝံၤဃုာ်ဒီးတခိးသါဒံးဧါနီၤ, အဝဲဒၣ်ခုၣ်မ့ၢ်ကရံးဂ့ၢ်န့ၣ်, လီၤဒီးပကချီဆံၣ်အီၣ်ဒီးညၣ်ဖိ, ညၣ်ဖိဒီးပန့ၢ်ပှဲၤလီၤ ဒီပုၢ်ဝဲၢ်နီၤ, တနံၤညါပလဲၤပှၢ်ဒီနံၤလီၤ ဒီပုၢ်ဝဲၢ်, ဒီနံၤန့ၣ် ပလဲၤဟုးစးအီၣ်လိၣ်တၢ်တတီၤနီၤ ဒီပုၢ်ဝဲၢ်နီၤ, အလိၤလီၤသးလၢဒဲဖျဲၣ်နီၤ, ထီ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 တဘိးဘၣ်, တန့ၢ်ဘၣ် ဒီပုၢ်ဝဲၢ် တနံၤညါတန့ၢ်ဘၣ်ပှၢ်တဲလီၤ, ပှၤမၤတဘၣ်ယဲၢ်ဘၣ်နီၤ, လၢတက့ၤဒီးပန့ၢ်ပှဲၤပှဲၤလီၤ ဒီပုၢ်ဝဲၢ်, တက့ၤဒီးပဟဲက့ၤခူၣ် မီကီလီၤမး, တက့ၤဒီးပမ့ၢ်ခူၣ်ဘၣ်ဒီးန့ၣ်ဒီး ပန့ၢ်တပူၤနီၤ ကမီၤနီၤ, ဒီပုၢ်ဝဲၢ်နီၤ ပန့ၢ်တက့ၤ, အဘ့ၣ် 20 ဘျဲၣ် ဒီပုၢ်ဝဲၢ်, ဘ့ၣ် ခံဘ့ၣ် သၢဘ့ၣ် လွံၢ်ဘ့ၣ် ယဲၢ်ဘ့ၣ် ဃုဘ့ၣ် နွံဘ့ၣ် ဃိးဘ့ၣ် ခွံဘ့ၣ် 10, 11 ဘ့ၣ် 12, 13, 14, 15, 16, 17, 18, 19, 21 ဘ့ၣ်, အဘ့ၣ် 20 ဘျဲၣ်ဒီး 21 ဘ့ၣ်ဒီး ဒီပုၢ်ဝဲၢ်နီၤ, 21 ဘ့ၣ်ယဲၢ်လီၤ ဒီပုၢ်ဝဲၢ်နီၤ, ကဲဒီး ဒီပုၢ်ဝဲၢ်နီၤ အဝဲဒၣ်ပကသ့ကဝါဆှံကၠိဒ်ဒီး ပသ့ကဝါဆှံလီၤ ပသ့အဝဲတကိးဒီး ဒီပုၢ်ဝဲၢ်နီၤ, ပန့ၢ်တက့ၤ 21 ဘ့ၣ်ဒီးဝဲ, ဆိကမိၣ်သးန့ၢ် 20 ဘျုးဘ့ၣ်ယၤဒီးက့ၤ, သးခူၣ်ထီၣ်တၢ်တၢ်လဲၣ်ဒီး, ကဲဒီပုၢ်ဝဲၢ်ဒီး ပကသ့ကဝါဆှံလီၤ ပသ့အဝဲတကိးဒီး, ကဲဒီပုၢ်ဝဲၢ်နီၤ ပကချီဆံၣ်ဒီးပညၣ်လီၤနီၤ ချိဖျၢၣ်ယဲၢ်နီၤ ဒီပုၢ်ဝဲၢ်ဒီး ချိမ့ၢ်တီၤ, ညၣ်ဒ်တနံၤညါဒ်တအါဘၣ်ဒီးက့ၤဒီး, အဝဲဒၣ်ထံဒ် ဘၣ်တၢ်အီၣ်ဃိးဒီးဝဲ, ဒီးက့ၤဝံၤဒီး, ဝံၤလီၤတ့ၢ် ပကဘၣ်ဒီးတခိးသါဒီး ဒီပုၢ်ဝဲၢ်ဒီး, ချီဆံၣ်ဒီးမး တခိးသါတဆံၣ်လၢအါဘၣ်ဒီပုၢ်ဝဲၢ်, အဆံၣ်လၢအါဘၣ်ယကပကမၤမ့ၢ်အါတစဲးနီၤ ဃုမနီၤ, ဆံၣ်ဆၢဆံၣ်ဆၢနီၤ, အဃိးယၤဒီး ယၤဖိထံန့ၣ် ပှၤဒီပုၢ်ဝဲၢ်, ဝံၤမးနီၤ ဃုမနီၤ, တဲဝဲဒီးလီၤဘဲလံဒီး ဒီပုၢ်ဝဲၢ်, ဘၣ်နီၤ က့ၤပှဲၤပှဲၤဒံး, လီၤတံၢ်ကျါလီၤယၤ, ပကမၤလီၤဒီးတၢ်နၢမူစဲးဒီပုၢ်ဝဲၢ်နီၤ, ပသၢဝါနီၤ ဒီပုၢ်ဝဲၢ်နီၤ, အဒ်ပကမၤဒ်အီၤလၢဝံကတၢၢ်လီၤ တနံၤညါဒ်ဒီပုၢ်ဝဲၢ်, ညၣ်တအါဘၣ်နာ်က့နီၤ ဃုမနီၤ သၢဂီၤစဲး, သၢဝါပှဲၤအါနီၤ, မၤဒီးပသၢဂီၤတက့ၢ်နီၤ, ဖျၢၣ်ခဲလၢာ်န့ၣ်, ခဲလၢာ်, ဝံၤဒီးဝဲနီၤ, သၢဂီၤနာ်က့, ဖျါထဲထံဒီး, ညၣ်ဝဲ ညၣ်အိၣ်တၢ်ဖီလာ်, ညၣ်ကျးညၣ်တပိၢ်ထံဘၣ်ဒီပုၢ်ဝဲၢ်, ညၣ်အိၣ်လၢတၢ်ဖီလာ်ဒံးဧါ, ဒီးဃုမနီၤ, ညၣ်ကျးတထီၣ်ဖီဒီးတၢ်, ကဲဒီပုၢ်ဝဲၢ်နီၤ ပမၤလီၤပသၢဂီၤပသၢဝါဝံၤလံနီၤ ပကမၤလီၤအံသၣ်လီၤနီၤ, အံသၣ်တကဲး ဘၣ်ဃုမ, တၢ်ဖီဆဲးတကဲးနီၤ, ဘၣ်နီၤ, ဒီးကယီမူစဲးနီၤ, ဘၣ်နီၤ, ဘၣ်နီၤ, ကဲပကဆီထီၣ်ဒီပုၢ်ဝဲၢ်နီၤ, အ့ၣ် ထံဖိဘၣ်ကွၢ်, ဘၣ်နသ့ဘၣ်, ကွၢ်ဒီပုၢ်ဝဲၢ်ဝံၤဝံၤလီၤအံၤ, ခိၣ်မိၢ်နီၤ, ပျၢ်ဖိချီဆ့နီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ, ပျၢ်ဖိဒုးဝဲဒုးမံလီၤ, မံလီၤဒုးပကဝဲၤထီၣ်ပတက့ၤဟီနီၤ, ဝဲၤထီၣ်ပတက့ၤဘျီဒုး ပကခွဲးသွံၣ်ထီၣ်သီခါဒီးဘျီ ပကမၤထီၣ်ခုထံဂ့ၢ်ဘျီဒုး ဆိကမိၣ်ဒုးကဝံၤလီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဒီပုၢ်ဝဲၢ် ခဲခါဒုး ပတၢ်သူၣ်ထံဒုး ပကနၣ်ဒုးမံလံနီၤ ခိၣ်မိၢ်နီၤ, မံလဲၣ်နီၤ, ဒီပုၢ်ဝဲၢ်နီၤ, ညၣ်ဖိချီဆ့နီၤ, ညၣ်ဖိမးဘျၢၣ်တဘၣ်ယဲၢ်ဘၣ်ဒီပုၢ်ဝဲၢ်, ဒီပုၢ်ဝဲၢ်, ညၣ်ဖိစးဒီး ဒီပုၢ်ဝဲၢ် တနံၤညါဒုးဒီး ခိၣ်မိၢ်နီၤ, အဝံၤဒီး ခိၣ်မိၢ်နီၤ, ဝံၤလီၤတ့ၢ်, လီၤတ့ၢ်ကါနီၤ ခိၣ်ဘၣ်, ဆၢကွဲဒီပုၢ်ဝဲၢ် မၤဆၢလၢညၣ်ဖိထံဧါ, မၤဆၢလၢတခိးသၣ်ထံဧါ, အဆၢလၢတၢ်ဖိဆၢဘၣ်, နီၢ်ခိၣ်မိၢ်နီၤ, ကနၣ်ယဲၢ်ဘျုးဘ့ၣ်ယဲၢ်ဒီပုၢ်ဝဲၢ်, ကဲ ပကဘျၢခီလီၤထံနီၤ ဒီပုၢ်ဝဲၢ်နီၤ, ဘျၢခီလီၤ ပကခွဲးထီၣ်က့ၤလၢပတက့ၤနီၤ, ကဲ ဒီပုၢ်ဝဲၢ်နီၤ, အဝဲဒုးပကခွဲးထီၣ်ဝဲပတက့ၤလီၤ နီၢ်ခိၣ်မိၢ်နီၤ, ဘၣ်ဘိးဒီး ကၠိသီဝဲလဲၣ်, ဘၣ်ခွဲးတုၤလၢအထံသံးနီၤ, အဘၣ်မၤမၤကန့ၣ်ဘၣ်အထံအိၣ်အါ, တက့ၤတအါဘၣ် ဒီပုၢ်ဝဲၢ်, 21 ဘဲက့လီၤ, တနံၤညါတက့ၤတအါဘၣ် ယါတအါဘၣ်နီၢ်ခိၣ်မိၢ်နီၤ, လီၤဘၣ် နာ်က့ၤပအီၣ်ဘျဲၣ်ထံဧါနီၤ, အဝဲဒၣ်ညၣ်တအါဘၣ်လၢပချီအါလၢထံလီၤ ဒီပုၢ်ဝဲၢ်, နီၢ်ခိၣ်မိၢ်နီၤ, ပဖဲလီၤန့ၣ် အံသၣ်ကဲးလီၤ. လီၤလၢတၢ်ဖးဒိၣ်တံၢ်လိၣ်ဒီး, နအီၣ်ဒီး, နအီၣ်န့ၣ်နဂံၢ်ထီၣ်အံၤ, နီၢ်ကီၢ်လီၤ, နက့ၤဘ့ၣ် 20 မၤအံသၣ်တကၢဒံး, မ့ၢ်တမၤကန့ၣ်ဘၣ်န့ၣ် နအီၣ်လၢချ့မး, အကဲနတက့ၤနကီၢ်, တက့ၤနကီၢ်တဂၤဒီး, လီၤမၤကန့ၣ်ဘျီဒီး နအီၣ်လီၤ အဝဲလၢတဘှီဝဲန့ၣ်, မၤကန့ၣ်ဘၣ်တက့ၤလၢချ့ဝဲန့ၣ် အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ပျၢ်ဖိဒီးက့ၤမံလီၤ ခိၣ်မိၢ်နီၤ, ကဲ ဒီပုၢ်ဝဲၢ်နီၤ ခါခါဒီးက့ၤမံလံနီၤ ခိၣ်မိၢ်နီၤ, တက့ၤတအါဘၣ် ဒီပုၢ်ဝဲၢ်နီၤ တနံၤညါဒီး, တၢ်ကဘ့ၣ်လီၤနီၤ, ခီလီၤ, ဒီပုၢ်ဝဲၢ်, နီၤ ခိၣ်မိၢ်နီၤ, 21 ဘ့ၣ် ဒီပုၢ်ဝဲၢ်, တအါဘၣ်နီၤ ဒီပုၢ်ဝဲၢ်နီၤ, နာ်က့အီၣ်တမ့ၢ်တထံဒီး တမိၢ်ဂ့ၤတၢ်မိၢ်ဂ့ၤတၢ်ဒီးအီၣ်ဝံၤနီၤ ခိၣ်မိၢ်နီၤ, ဒီးတၢ်သူတၢ်သူထံဘျီ ပကခွဲးသွံဒီးသီခါဒီးလီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ခါခါဒီး ပခွဲးပတက့ၤမံလံနီၤ, ပကခွဲးဒီးသီခါဒီးလီၤနီၤ ခိၣ်မိၢ်နီၤ ပခွဲးသွံဒီးကလီၤနီၤ, ပမၤက့ၤလၢတက့ၤလီၤလီၤမး ဒီပုၢ်ဝဲၢ်နီၤ, ကဲ ပကကးဘၢခိၣ်တစဲးနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ပသီခါဒီးဘဲလံ ဖဲညါဒုးနီၤ ခိၣ်မိၢ်နီၤ, အိၣ်က့ၤခုထံဂံၢ်တခါလီၤဒီး ခိၣ်မိၢ်နီၤ, ကဲ ဒီပုၢ်ဝဲၢ် ပကကၠီလီၤလီၤ ကဘျၢခီလီၤကွံာ်နီၤ, ကအီၣ်ဘၣ်လီၤနီၤ, ကအီၣ်ဘၣ်လီၤ ဒီပုၢ်ဝဲၢ် ဖဲညါဒီးခုထံဂံၢ်တခါလီၤနီၤ ခိၣ်မိၢ်နီၤ, လီၤအီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ဖဲညါဒီး အိၣ်ထီၣ်က့ၤတခါလီၤ ခုမ့ၢ်ကရ့ၣ် ခုထံဂံၢ်နီၤ ခိၣ်မိၢ်နီၤ, ပကဝံၤဟီလီၤ ဒီပုၢ်ဝဲၢ်နီၤ, ဝဲမ့ၢ်ဘဲလီၤဒီး ပကဖၢလီၤဒီးသိဒီးချါဒီး ပသၢဂီၤပသၢဝါနီၤ, လီၤဒီးမိၢ်ဂံၢ်သၣ်နီၤ, ကဲ ဒီပုၢ်ဝဲၢ် ကးဘၢခိၣ်စဲးနီၤ သးသးဖိဒီးမံလီၤနီၤ ခိၣ်မိၢ်နီၤ, ကဲ ဒီပုၢ်ဝဲၢ်နီၤ ခါခါဒီး ခုထံဂံၢ်ဒီးအဘဲလံနီၤ ခိၣ်မိၢ်နီၤ, တၢ်မ့ၢ်အတဘျ့ဘၣ်မး ဒီပုၢ်ဝဲၢ်နီၤ အဘဲတဘဲလီၤတ့ၢ်လံ ခိၣ်မိၢ်နီၤ, ဘဲလီၤတ့ၢ်လံ ဒီပုၢ်ဝဲၢ်နီၤ, ပကဘိကွံာ်ထံနီၤ ဒီပုၢ်ဝဲၢ်နီၤ, ပကဘိကွံာ်ထံဘျီဒီး ပကတ့ဟီဒီး မိၢ်ဂံၢ်သူမိၢ်ဂံၢ်သၣ်ဟီနီၤ အီၣ်ဘၣ်တကိး ဒီပုၢ်ဝဲၢ်နီၤ, ဝံၤနီၤ ခိၣ်မိၢ်နီၤ, လီၤတ့ၢ်, ဝံၤတဲနအီၣ်ဘၣ်နီတဘျီဒံးဘၣ်နီၤ, ယအီၣ်ဘၣ်နီတဘျီဒံးဘၣ်, ပမၤအီၣ်ပၠးကွၢ်မး ဆိကမိၣ်ဒ်အဒ်သိးခုမ့ၢ်ကရ့ၣ်ဂ့ၤယါ ပမၤအီၣ်ပၠးကွၢ်မးနီၤ, အဂ့ၢ်ဒ်ဒီဒူၣ်လီၤ ဒီပုၢ်ဝဲၢ်နီၤ, ပဒဲးအီၣ်တလၢာ်ဘၣ်, ဘၣ်ဘိထံမ့ၢ်သ့ကဲးနီၤ ခိၣ်မိၢ်နီၤ. ကဲ ဒီပုၢ်ဝဲၢ်နီၤ ဖဲညါဒီး ပခုဘိဒီးလီၤတ့ၢ်လံနီၤ ခိၣ်မိၢ်နီၤ ဝဲဒၣ်, ခုဘျဲးတကဲးတမှဲၤနီၤ, တုဘျဲးလံ ဒီပုၢ်ဝဲၢ်နီၤ, အဝဲဒၣ်ပကမၤလီၤဒီးတခိးသၣ်နီၤ ဒီပုၢ်ဝဲၢ်နီၤ, တခိးသၣ်, ဆိကမိၣ်ဒီးဝဲဒၣ်လီၤတ့ၢ်လီၤနီၤ ဒီပုၢ်ဝဲၢ်နီၤ, တခိးသၣ်ဒီး, တခိးသၣ် ပသၢဝါနီၤ ဒီပုၢ်ဝဲၢ်နီၤ, ပသၢဂီၤနီၤ, ဆိကမိၣ်ဒီးကအါန့ၢ်ဘၣ်ဒံးခုမ့ၢ်ကရ့ၣ်ဒံး ဒီပုၢ်ဝဲၢ်, လီၤဒီးမိၢ်ဂံၢ်သံသိနီၤ ဒီပုၢ်ဝဲၢ်နီၤ, မိၢ်ဂံၢ်သံသိနီၤ ခိၣ်မိၢ်နီၤ, လီၤဒီးမိၢ်ဂံၢ်ကမူၣ်နီၤ ဒီပုၢ်ဝဲၢ်နီၤ. အဝံၤဝံၤလီၤ ဒီပုၢ်ဝဲၢ်, ဝံၤကတၢၢ်လီၤ ဒီပုၢ်ဝဲၢ် တနံၤညါဒုး, ဘၣ်ခိၣ်မိၢ်, ဘၣ်ကသ့, ကိးပၢ်ယဲၢ်ဒီးနီၤ, ဒ်ဟဲဒ်ဝံၤဒီး တၢ်ဖိဆၢကဲ ဒီပုၢ်ဝဲၢ်နီၤ, ဘၣ်ခိၣ်မိၢ်, ဘၣ်, မၤလီၤအံသၣ်တကဲး ဘၣ်လံဒီး, မၤန့ၢ်နၤဒီးမိၢ်ဂံၢ်သံသိဒီး, ဘၣ်လံဧါ အံသၣ်, ဘၣ်, ဘၣ်လံနီၤ, ဖုခွါကျဲကျီလီၤနီၤ, ဒူဟီဘျီအီလီၤယၤ, အဒူဟီဘျီအီဝဲယၤ, ကွၢ်မၤဒ်သိးစဲးမး, ဘၣ်, ဘၣ်, သိန့ၣ်အီၣ်အါတဂ့ၤဘၣ်မး, အီၣ်အါဂ့ၤ, အီၣ်အါဘီၣ်ထီၣ်ဝဲကဲးကဲဒီး မိၢ်သးဘီၣ်ထီၣ်လံကဲဒီးလံ, ဘီၣ်ထီၣ်နီတဘျီလီၤဒီး, ဘၣ်န့ၣ် ကဘၣ်ဒိးလီၤ. ပှၤဒီပုၢ်ဝဲၢ်ဒိးဟီလီၤနီၤ. ကညါဒီး ပျၢ်ဖိဒီးကၠီလီၤလီၤ ဒီပုၢ်ဝဲၢ်. ဘၣ်တကိး ဒီပုၢ်ဝဲၢ်နီၤ, လီၤအီၣ်ဂ့ၤမး, လီၤအီၣ်လီၤအီၣ်လီၤ ဒီပုၢ်ဝဲၢ်. ဝဲမဲာ်တခိးသးတိၢ်မး, ခုထံဂံၢ်တိၢ်မး, ပသဲသးတိၢ်လဲၤယၤတဘၣ်လၢၤဘၣ်နီၤ, မျိုးစုံလီၤဒီးကဲထီၣ်ခုထံဂံၢ်တိၢ်လီၤ ဒီပုၢ်ဝဲၢ်နီၤ. ဘၣ်တကိးဒီး ဒီပုၢ်ဝဲၢ်ဒီး, ဝံၤလီၤတံၢ်ကျး ကျး. ကဲ ဒီပုၢ်ဝဲၢ်နီၤ, ဖဲညါဒီး ဆိကမိၣ်ဒီး ပခုထံဂံၢ်ဒီးဘဲဒ်နီၤ ခုမိၢ်နီၤ, ဘဲလံ, လီၤအီၣ်လီၤအီလီၤ ဒီပုၢ်ဝဲၢ်, ပှၤလံ, လီၤဂာ်ခုဘိဝ့ၤဒီးနီၤ ကဘၣ်နီၤ, ခုဘိဝ့ၤဒီး, ဝံၤမး ဒီပုၢ်ဝဲၢ်ဝဲ, လီၤတံၢ်ကျး ဒီပုၢ်ဝဲၢ်, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဝဲဝံၤဝံၤလီၤ, လၢလီၤနီၤနီၤ. ဘၣ်တကိးနီၤ ဒီပုၢ်ဝဲၢ်, ဝဲဝံၤဝံၤလီၤ. ခုထံဂံၢ်နီၤ ဒီပုၢ်ဝဲၢ်, ဝံၤမး, ဝံၤလီၤတံၢ် ကနးလီၤနီ ၤ, ကနးကျီ, ဒီပုၢ်ဝဲၢ်ဧၢ, ဝဲဝံၤတဲတဲနီၤ ဒီပုၢ်ဝဲၢ်နီၤ, ဝံၤလီၤတံၢ်ကျးနီၤ ခုမိၢ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, လီၤအီၣ်လီၤအီလီၤ ဒီပုၢ်ဝဲၢ်, အီၣ်ဘၣ်တကိးနီၤ ခုမိၢ်, တၢ်န့ၣ်ယၤတမုာ်ဘၣ် ဒီပုၢ်ဝဲၢ်, ဘၣ်ခၢးပီမ့ၢ်ဒ် ဒီပုၢ်ဝဲၢ် ကွၢ်မဲာ်ဖျါလီၤဆံးလီၤ ဒီပုၢ်ဝဲၢ်, တၢ်ဟးယၤဒီး ဘၣ်တုၤ 6 နၣ်ရံၣ်လံမ့ၢ်ယၤ ခုမိၢ်, တုၤဒံးဘၣ်, တုၤဒံးဘၣ်မ့ၢ်ယၤ, 5 နၣ်ရံၣ်ဘျဲၣ်, တၢ်န့ၣ်ယၤဃုဝဲဒၣ်ယဲၢ် ဒီပုၢ်ဝဲၢ်, ဃုဝဲဒၣ်ယဲၢ်တကဲး ဒီပုၢ်ဝဲၢ်နီၤ, ဝံသးစူၤလီၤနီၤ, ဃုဝဲဒၣ်ယဲၢ်တကဲး အီၣ်မ့ၢ်ဒီးတၢ်တခံးတကဲးဒီးသ့ၣ်ညါဘၣ်နီၤ ခုမိၢ်နီၤ, လၢဒဲးပၠးကၢ်ဒ်နီၤ ခံဝါဘၣ်နီၤ, ခံဘၣ် ခံဘၣ်, ဝဲတၢ်ကိၢ်လီၤန့ၣ်ယၤလဲၤ ပှၢ်ဘၣ်ဆိၣ်ဂ့ၤဂ့ၤမးနီၤ ဒီပုၢ်ဝဲၢ်, ခဲဒီး မုၢ်လီၤနုာ်တချ့ဘၣ် တၢ်မ့ၢ်တအၢဘၣ်န့ၣ်နီၤ ခုမိၢ်နီၤ, တၢ်စူၤခးထံၣ် ဘၣ်လံနီၤ ခုဘၣ်, ကဲ ဒီပုၢ်ဝဲၢ်နီၤ, တနံၤညါဒီး တ့အီၣ်တ့အီဝံၤလံနီၤ, တနံၤညါဒီး ပတ့အီၣ်တၢ်ဝံၤဒီးမုာ်ဘၣ် ဒီပုၢ်ဝဲၢ်နီၤ, 5 နၣ်ရံၣ်ဘျဲၣ်နီၤ ခုမိၢ်နီၤ, တနံၤညါပဟးဃုတၢ်ယံၤမး ဒီပုၢ်ဝဲၢ်နီၤ, ပဟုးအီၣ်ပှၤတဘၣ်ဒီး ဒီပုၢ်ဝဲၢ်တနံၤညါ, ကဲ ဒီပုၢ်ဝဲၢ်နီၤ, ညၣ်ဖိချီၣ်နီၤ ဒီပုၢ်ဝဲၢ်နီၤ, ညၣ်ဖိချီၣ် ခံကျီၣ်နီၤ, အလၢထံလီၤ ဒီပုၢ်ဝဲၢ် အသ့ၣ်ဖဲဘၣ်လီၤဒီး အဝဲဒီး ဒီးတက့ၢ်နီၤ ဒီပုၢ်ဝဲၢ်ဒီး တက့ၢ်ခွဲး တက့ၢ် 21 ဘ့ၣ်လီၤ ဒီပုၢ်ဝဲၢ်ဒီး, တၢ်ဒ်ယဲလီၤဒ်ယဲ ဒီပုၢ်ဝဲၢ် ဒ်တၢ်တအါဘၣ်ဒီး ခုမိၢ်နီၤ, သီခါဒီးခွဲးသွံတကျီၣ်ဖးန့ၣ်လီၤ ဒီပုၢ်ဝဲၢ်, ခုထံဂံၢ်နီၤ ဒီပုၢ်ဝဲၢ်, ခုထံဂံၢ်ဝ့ၤ, ခုထံဂံၢ်နီၤ သ့ၣ်ပဆိကမိၣ်ဒီးကဝံၤလီၤမး ခုမိၢ်နီၤ, တဲနအီၣ်ဘၣ်နီတဘျီဘၣ်ယၤ, ယၤနာ်က့အီၣ်ဘၣ်နီတဘျီယဘၣ်နီၤ ဒီပုၢ်ဝဲၢ်နီၤ, ယတ့အီၣ်ဂံၢ်မးနီၤ ဆိကမိၣ်သးဒီး အဒ်သိးခုမ့ၢ်ကြ့ၢ်ဂံၢ်ယဲမးနီၤ ခုမိၢ်နီၤ, ကမၤပျးဝဲမးနီၤ, ဝံၤဝံၤကိးကွၢ်ဒ် ဒီပုၢ်ဝဲၢ်ဒီး, ပကယၤပျးဝဲဒ်နီၤ ခုမိၢ်နီၤ, ယဆိကမိၣ်ဒီးကဘၣ်ဝံၤ ပှၤဒီပုၢ်ဝဲၢ်, ယဆိကမိၣ်ဒီး အဝဲဒီး တနံၤညါဒီး ညၣ်ဖိချီၣ်ထံခံကျီၣ်ဒီးကဘၣ်လၢာ်, ဘဲဟီကဒီးခုမိၢ်နီၤ, ညၣ်ဖိချီၣ်ထံအဆၢမး ဒီပုၢ်ဝဲၢ်, ဒီပုၢ်ဝဲၢ်နီၤ ခုထံဂံၢ်ဝ့ၤနီၤ, ပကအီၣ်ပျးဝဲလၢခုထံဂံၢ်ဝ့ၤဂ့ၤ, နီၤခုမိၢ်နီၤ, အီၣ်ပျးဝဲဒ်နီၤ, ကဲပတအီၣ်ဘၣ်နီတဘျီဘၣ် ဒီပုၢ်ဝဲၢ် ပကမၤပျးဝဲဒ် မ့မ့ၢ်ခုထံဂံၢ်ဒီး ကခါဒံးဒီဒူၣ်နီၤ ပုၢ်ဝဲၢ်နီၤ, မ့မ့ၢ်ခုမ့ၢ်ကြ့ၢ်ဒီးအဂံၢ်လီၤတထီဝဲဒံးဘၣ်နီၤ ခုမိၢ်နီၤ. အဝံၤလီၤတ့လီၤ ဒီပုၢ်ဝဲၢ်, အလီၤကါထီၣ်မ့ၢ်ခုမ့ၢ်ကြ့ၢ်ဂံၢ်ယဲမ့ၢ်, အဘျ့ဘျ့နီၤ ခုမိၢ်နီၤ, အဝံၤမး ဝံၤလီၤတ့လီၤ ဒီပုၢ်ဝဲၢ်, ညၣ်ဖိဝါနီၤ ဒီပုၢ်ဝဲၢ်နီၤ ညၣ်ဖိဝါ, ညါဒီးပန့ၢ်ညၣ်အါဘၣ်န့ၣ်ဘၣ်နီၤ ခုမိၢ်နီၤ, မ့ၢ်ပၢၤဘ့ၣ်လဲၣ် ဘ့ၣ် 10 တဘျဲၣ်ညါလဲၣ်, 10 ဘျဲၣ်, တၢ်န့ၢ်ညၣ်ဒိၣ်ဘၣ်မး, ညၣ်တဒိၣ်ဘၣ် ဒီပုၢ်ဝဲၢ်, ဝံၤမး ဒီပုၢ်ဝဲၢ် အီၣ်ဘၣ်တကိး, ဝံၤလီၤတ့နီၤ ခုဘၣ်, ဝံၤလီၤတ့ကျး, ခုမ့ၢ်ကြ့ၢ်, ခုဘိဝ့ၤလီၤ, ဒီပုၢ်ဝဲၢ် သီခါဒီးခွဲးသွံနီၤ, ခုထံဂံၢ်ဝံၤနီၤ ဒီပုၢ်ဝဲၢ်နီၤ မၤပျးကွၢ်ဝံၤလီၤ ဝံၤနီၢ်ကီၢ်လီၤနီၤ ခုမိၢ်နီၤ ဝံၤလီၤတ့လီၤ, ဒီး သီခါဒီးခွဲးသွံဝံၤမး ဒီပုၢ်ဝဲၢ်, လီၤတံၢ်ကျး ဒီပုၢ်ဝဲၢ်, ကွၢ်လဲၣ် ဒီပုၢ်ဝဲၢ်, နၢနၢဝဲ, ကိၢ်ကိၢ်လီၤဝဲ နီၢ်ခုမိၢ်နီၤ, ကိၢ်ကိၢ်ဝံၤဝံၤလီၤ ဒီပုၢ်ဝဲၢ်, အီၣ်ဘၣ်တကိး ဒီပုၢ်ဝဲၢ်, ဝံၤဝံၤဟဲဟဲ, ဝံၤမး, ညါဝဲသိလါ ဒီပုၢ်ဝဲၢ်, လီၤတံၢ်ကျးလီၤ ဒီပုၢ်ဝဲၢ် အီၣ်ဘၣ်တကိး, ဝံၤမးနီၢ်ခုမိၢ်, တၢ်ခါဒီး တၢ်က့ၤနၢ်တကဲးနီၤ ဒီပုၢ်ဝဲၢ်နီၤ, မုၢ်ဘၣ်ထီၣ်ကန့ၣ် ဒ့ပူၤလိာ်ကိးလဲၤလဲၤခီၣ်ဘ့ၣ်ပူၤဒုး ကမ့ၢ်ဒုး ဃုအီၣ်တဘၣ်လၢၤဘၣ် ထံအါမးဒီပုၢ်ဝဲၢ်နီၤ စ့ခါထံဒုး လၢဒ့ၣ်တဘၣ်လၢၤဘၣ် ခုမိၢ်နီၤ ထံအါနီၤ ဖီဘၣ်ဘၣ် ဖီဘၣ်ဘၣ် ကိးသီလၢထံကျါ ကိးသီဒီးဒူၣ်မုၢ်ဘၣ်ထီၣ်ကနီၤ ဆိကမိၣ်မုၢ်ဟါဒုးလ့ကွၢ်တမ့ၢ်ထံကပီၤပာ်ကသဲး ဝံၣ်မးဒီပုၢ်ဝဲၢ် ဘၣ်တကိးဒီပုၢ်ဝဲၢ် ဝံၣ်လီၤတ့ၢ် ဝံၣ်မး ခုထံဂ့ၢ် အဝဲ အထီၣ်သီယါဝံၣ်မးဒီပုၢ်ဝဲၢ် အဝံၣ်နီၢ်ကီၢ်ကၢ်နီၤ မၤပျးကွၢ်ဒီပုၢ်ဝဲၢ် ဝံၣ်နီၢ်ကီၢ် နီၢ်ဖုမိၢ်နီၤ အဝဲသ့ၣ်ဒီပုၢ်ဝဲၢ်တနီၤသ့ၣ်ညါဘၣ်အိၣ်မးနီၤ မၤပျးအဝံၣ်နီၤဒီပုၢ်ဝဲၢ်နီၤ တၢ်လၢပတမၤဘၣ်ဘၣ်န့ၣ် ဘၣ်ဟ့ၣ်ဒုးန့ၢ်ဒီပုၢ်ဝဲၢ်လီၤ ဘၣ်တဲပျးယဲနီၤ ဒီပုၢ်ဝဲၢ်တနီၤနီၤသ့ၣ်ညါအီၣ်ဒၣ်ဘၣ်မးနီၤ သ့ၣ်ညါမၤအီၣ်ဒၣ်ဘၣ်နီၤ အဝံၣ်မး တၢ်ခါဒီးခၢၣ်သွံၣ်ကနးဒီပုၢ်ဝဲၢ် ကနးလီၤ လီၤတံၢ် ခါဆၢခါဆၢ ညၣ်ဖိယဲခိးသၣ်လီၤဒီပုၢ်ဝဲၢ်နီၤ ခိးသၣ်မံဘီထီၣ်လံ ညၣ်ဖိထံဆၢတပှၢ်ဒီပုၢ်ဝဲၢ် တကံဝံၣ်သိက့ၤမး ဒီပုၢ်ဝဲၢ် မုၢ်ဂ့ၤသံသိ မုၢ်ဂ့ၤသံသိယမုၢ်ဂ့ၤဃ့ယဲ နနလီၤ ဝံၣ်မး မုၢ်ဂ့ၤသံသိနက့ၤဝံၣ်မးဒီပုၢ်ဝဲၢ် တခါဒီးကျိးနၤသ့ၣ်ဒုး နနက့လီၤဒီပုၢ်ဝဲၢ် မုၢ်ဂ့ၤသံသိတိၢ်ဟဲ ဝံၣ်မးဒီပုၢ်ဝဲၢ် တၢ်သးဒုးခွဲးမးလၢာ်လီၤလံဒီပုၢ်ဝဲၢ်နီၤ. ညၣ်ဖိပြံနီၤ ဒီပုၢ်ဝဲၢ်နီၤ, ညၣ်ဖိပြံဝံၣ်တိၤက့ၤမး ဒီပုၢ်ဝဲၢ်. ခုထံဂ့ၢ်ဝံၣ်မး ဒီပုၢ်ဝဲၢ်, ဝံၣ်ကိးမီလီၤ ဒီပုၢ်ဝဲၢ်, သီခါဒီး ခါဆၢ ခါဆၢ, နီၢ်ဖုမိၢ်နီၤ. လဲၤမး, မ့ၢ်တံၢ်ကျးဒီပုၢ်ဝဲၢ်. အဝံၣ်မးဒီပုၢ်ဝဲၢ်, လူဒဲး, ဒ့ကိးသီမုာ်မးနီၤ ကဘၣ်နီၤ. ဒ့ကိးသီကူကူကၣ်ကၣ်ကယၤဒီပုၢ်ဝဲၢ်, ဒ့ပိာ်လိာ်လဲၤလဲၤ ဒ့ကိးသီ. ကဘၣ်တကိးဒီပုၢ်ဝဲၢ်, ဝံၣ်လီၤတံၢ်ကျး. တနံၤညါန့ၣ်ဒီးချိၣ်မ့ၢ်တီၤဖျၢၣ်ယဲဒီပုၢ်ဝဲၢ် ပှၤဘၣ်, နီၢ်ဖုမိၢ်နီၤ. ပန့ၢ်လၢနိၣ်ပူၤမး သူမဲာ်ကျိၤလဲၣ်. သူမဲာ်ကျိၤ. သူမဲာ်ကျိၤနီၤ. ဒီပုၢ်ဝဲၢ်နီၤ ချိၣ်မ့ၢ်တီၤဒံးခါခါဒံး အဝဲ အဖိတအိၣ်ဘၣ်, အဝံၣ်မး, ဝံၣ်မး, ဝံၣ်လီၤတံၢ်ကျးဖုမိၢ်, မ့မ့ၢ်လၢတၢ်ယီၤခါအိၣ်ဒီးဖိဝဲနီၤ. သူၣ်ဘိဂ့ၤဝ့ၤဝံၣ်မး ဒီပုၢ်ဒီဝဲၢ်, ဝံၣ်လီၤတံၢ်ဒီပုၢ်ဝဲၢ်, ဝံၣ်ဒ်သိးခုမံၤကျ့လီၤ, ဝံၣ်ဒ်သိးခုမံၤကျ့ဒီး ပဘၣ်အိၣ်ဒီပုၢ်ဝဲၢ်ဝံၣ်မး, ဝံၣ်ကီးမး. တက့ၤစးယဲဘၣ်ဒီး လီၤစးနီၢ်ကဘၣ်နီၤ, ဝံၣ်မးဒီပုၢ်ဒီဝဲၢ်, ပျဲဟဲဒီးအီၣ်နၤတဲနီၤ, ယတဲနၤဘျီတဲနၤ, ပျဲဟဲဒီးအီၣ်နၤဘၣ်တဲလီၤ. ညၣ်ဖိဒီးဝဲ, ဝံၣ်မး, မ့ၢ်တအါဘၣ် ယကဝဲဝံၣ်သိတပှၢ်လီၤဒီပုၢ်ဝဲၢ်, န့ၣ်အသ့ဝံၣ်သိဧါ ဒီပုၢ်ဝဲၢ်, အနီၢ်ဆံးကနခွဲးတုၤအဝံၣ်ဒိကဲးဒီပုၢ်ဝဲၢ်, မ့ၢ်နီၢ်မ့ၢ်ဒိကဲးန့ၣ် အဝဲဒၣ် ချီဆံၣ်အီထံဆၢဒိကဲး. ခုထံဂ့ၢ်နီၤ ဒီပုၢ်ဝဲၢ်ဝံၣ်မး ဒီပုၢ်ဝဲၢ်အီၣ်ဘၣ်တကိး, အီၣ်ဘၣ်တကိး, အီၣ်အဂၤတပုၢ်တဝဲၢ်တဝံၣ်ဒိဒိနီၤ ခုမိၢ်နီၤ, ခုထံဂ့ၢ်န့ၣ်သ့ၣ်ဝံၣ်ဒီပုၢ်ဝဲၢ်, ပတလဲၤဟီၣ်ဘၣ်လၢလ့ခီၣ်ထံးလၢၤဘၣ်နီၤ, ပလဲၤဟီၣ်ဘၣ်လ့ခီၣ်ထံးဘၣ်ဒီး ပတလဲၤန့ၢ်မၤအီၣ်ဘၣ်ဝဲဒၣ်ခုမ့ၢ်ကျ့ဘၣ်ဒီပုၢ်ဝဲၢ်နီၤ, ခုမ့ၢ်ကျ့ခါဒံးအဂ့ၢ်လီၤတထီဒံးဘၣ်နီၤ, အိၣ်လၢအဘိန့ၣ်မးဒီပုၢ်ဝဲၢ်နီၤ. အဂ့ၢ်လီၤန့ၣ်လီၤတထီဝဲဒံးဘၣ်. ထိၣ်မတၤဒ်လဲၣ် ကိးသီဘ့ၣ်, ညါဘၣ်ဒီး, အီ ယသ့ၣ်ညါလံ, တၢ်ကိးဝဲဒၣ်ကီၢ်ကၠိရိၤလီၤန့ၣ်လီၤဘၣ်ဒီး, မ့ၢ်ဧါ, မိၢ်ပှၢ်လၢ်လၢ်, မ့ၢ်လီၤ. ခုထံဂ့ၢ်ဝံၣ်လီၤတံၢ်လီၤဒီပုၢ်ဝဲၢ်, အမ့ၢ်ဝံၣ်မးဒီပုၢ်ဒီဝဲၢ်လၢဒဲးနီၤ, ဝံၣ်မးဒီပုၢ်ဝဲၢ်, ဘၣ်တကိး, လီၤခါဒီးဒီဒူၣ်ဒီပုၢ်ဝဲၢ်နီၤ အီၣ်ဘၣ်တကိးနီၤ, အဝဲဒီးဒီပုၢ်ဝဲၢ်အါသီခါဒီးဝံၣ်အိၣ်မးနီၤ, ဝံၣ်မးခါဆါ နီၤနီၤဒ်နီၤ, ဒီပုၢ်ဝဲၢ်တနီၤနီၤဒီးဝံၣ်ဘၣ်အိၣ်အခါဒီပုၢ်ဝဲၢ်နီၤ, ယမါလၢညါအီၣ်သီခါဒီးဝံၣ်က့ဘၣ်, နီၢ်ခုမိၢ်နီၤ. နကွၢ်က့ၤဒီးယၤဘျီဒီး အီၣ်သီခါဒီးလီၤ အီၣ်ပှၤက့ၤအီၣ်ဒၣ်ဝံၣ်ကတၢၢ်ဒီပုၢ်ဝဲၢ်, မၤတဘၣ်ယဘၣ်တၢ်ဒီပုၢ်ဝဲၢ်နီၤ, နလၢနဒိၣ်တၢ်က့ၤမ့ၢ်နအီၣ်သးဒ်လဲၣ် ပှၤကွၢ်နၤက့ၤလီၤ ပှၤအီၣ်ပှၤက့ၤလီၤ, မၤတဘၣ်ယဲနီၤ, မၤတဘၣ်ဘၣ်. ဝံၣ်မးဒီပုၢ်ဝဲၢ်, မိၢ်ဂ့ၤသံတိ မိၢ်ဂ့ၤသံတိ ပၢ်လၢပှၤကျါဖျၢၣ်ဖျၢၣ်ယၤနဲမူမးဒီပုၢ်ဝဲၢ်. အီၣ်တက့ၤဒီး, မ့ၢ်ဃုအီၣ်မ့ၢ်န့ၣ်အါမးအီၣ် အဘၣ်တကိးဒီပုၢ်ဝဲၢ်ဝံၣ်မး, ကၠီဒါလဲၤလီၤလံဒီပုၢ်ဝဲၢ်, လဲၤက့ၤလံ, ဝံၣ်မး မုၢ်ဘၣ်ယီယီ, ဝံၣ်လီၤတံၢ်လီၤဒီပုၢ်ဝဲၢ်, တဲညါဒံးဘၣ်ဒီးမုၢ်ကလီၤန့ၣ်လီၤဒီပုၢ်ဝဲၢ်, တဲညါနမုၢ်တပျၢ်ဟီလၢၤဘၣ်နီၤ ကမိၢ်, လၢလံ, အိၣ်ဒံး, မ့ၢ်ကဘျဲၣ်လၢာ်လီၤန့ၣ်နီၤ, ပှၤလၢနီၤဒီပုၢ်ဝဲၢ်နီၤ, အခုဂံၢ်ဝဲထီၣ်က့ၤ, မ့ၢ်ကသးပျဲဖျၢၣ်, နမူကသၣ်ခံဖျၢၣ် ယကိးတဖျၢၣ်နီၤ, မူကသၣ်လွံၢ်ဖျၢၣ်ညါဘၣ်ပိၢ်, အဝံၣ်မးဒီပုၢ်ဒီဝဲၢ် အဘၣ်နီ တကြီဘၣ်ဒီပုၢ်ဝဲၢ်, တကြီဘၣ်န့ၣ် လီၤက့ၤမူကသၣ်လွံၢ်ဖျၢၣ်, ပှၤ, ဝံၣ်လီၤတ့ၢ်နီၤ ဖုမနီၤ, ဝံၣ်လီၤတ့ၢ်လီၤဝဲဒီပုၢ်ဝဲၢ် ကျါနၤဒီပုၢ်ဝဲၢ်နီၤ, ခုထံဂ့ၢ်ဖးဝံၣ်ညါဒီပုၢ်ဝဲၢ်, ဝံၣ်မုၢ်နီၢ်ဒီးဝဲ, နီၢ်ခုမနီၤ, နဆိကမိၣ်ဒီးနဝံၣ်ဘၣ်ခိၣ်တီနီၤ, အဘၣ်မၤဘျီဘၣ်, မ့မ့ၢ်ခုမ့ၢ်ကရံၣ်ဂ့ၢ်ဒီးအဘၣ် အဘၣ်မၤမၤ, မၤမၤဘၣ်, တဲနၤကၠီဒါန့ၣ်, တဝံၣ်ဘၣ်မၤလၢနၤဘၣ်, ဒ်သိးသီခါဒီးလီၤ ငၢညါနအီၣ်တဝံၣ်ဘၣ်လီၤ, နအဲၣ်ဒိးကၠီဒါဘျီနအီၣ်ဝံၣ်လီၤညါ ကၠီဒါဒိၣ်တၢ်ဂ့ၤဒီး, ဒိၣ်တၢ်ဂ့ၤ ဒိၣ်တၢ်ဃံလၤဃိမး, မ့ၢ်တၢ်ခါန့ၣ်ဒုး, ကတဲဘၣ်သ့ၣ်သ့ၣ်ညါလီၤသးလီၤမး, ကဲ, တၢ်, လၢညါလံမး, ဂ့ၤပၢ်နီၤ, တၢ်ဂ့ၤပၢ်န့ၣ် မၤတဘၣ်ယဘၣ်နီၤ ဒီးယပံတန့ၢ်ဒၣ်, ဘၣ်ဒီး, မ့ၢ်ဖ့ၣ်တဲဘၣ်နီၤ, ကဘၣ်တကိးနီၤတဝဲ, ဝံၣ်မးအံၤ, တၢ်သူထံလၢတကိးလံနီၤတဝဲနီၤ. ညၣ်ဖိဒုးယီၢ်နၤမး, မ့ၢ်ညၣ်စၢ်, ဝံၣ်မးဒီပုၢ်ဝဲၢ်, ဃုအီၣ်ညၣ်မုာ်မးဒီပုၢ်ဝဲၢ် တၢ်မ့ၢ်တၢ်ဃုအီၣ်တန့ၢ်ဘၣ်တမံၤ, လိၣ်ကလဲၣ်နီၢ်ကဘၣ်န့ၣ်, ထံထီၣ်ဧါ, သ့ၣ်ညါဘၣ်, ယတဘၣ်ယဘၣ်, လိၣ်ထံထီၣ်ဧါ, ဒီပုၢ်ဝဲၢ်နီၤ ညၣ်ဂုၢ်ဒီး ညၣ်ဂုၢ်န့ၣ်တဘိလီၤ. ဒီးခးဒီးလၢဒီပုၢ်ဝဲၢ်, တၢ်သူထံလၢတကျိးလံဒီပုၢ်ဝဲၢ်နီၤ, ဒီးခးဒီးလၢ, တၢ်လၢတက့ၤဒီးခုမ့ၢ်က့ၤဘျီတၢ်သူထံတကျိး, ဝံၣ်မးဒီပုၢ်ဝဲၢ်, ကဘၣ်ကိးဒီပုၢ်ဝဲၢ်, တၢ်ဒီးဒိးတအါဘၣ်နီၢ်ကဘၣ်နီၤ ဒဲးအီၣ်ဖးအါယဲၢ်, ဒဲးတၢ်န့ၣ်ဖးအါယဲၢ် ယဒဲးန့ၣ်တက့ၢ်မး, ယဒဲးန့ၣ်န့ၣ်တက့ၢ်ဘျီယမၤ, ဟဲက့ၤဒဲးအါထီၣ်ဝဲဒၣ်, တဘျဲဒံးဘၣ်နီၤခံဂၤ, အဝံၣ်မးဒီပုၢ်ဝဲၢ်, တဲဘၣ်ယၤလၢညါ, လၢညါဃၣ်ကဲကျီမးကဲပနၢ်လဲၣ်, ဘၣ်ဒီးကဲလၢပနၢ်နီၤ, အီၣ်နီၣ်ထူ မ့ၢ်ယကဘၣ်လၢကျီၢ်ဃာ်, တညါဝါကဲးဒီး, ဝံၣ်မး, ဝံၣ်မးဒီပုၢ်ဝဲၢ်, တဲသီခါဒီးလၢနာ်က့ ခိသူလၢတၢ်သူထံကျါလီၤတဲတဘ့ၣ်ယဲဒီပုၢ်ဝဲၢ် ခုမ့ၢ်ကရ့ၣ်ဝ့ၤမးတဘျဲး, ခုထံဂ့ၢ်, မးတဘျဲးအီၣ်ဘၣ်ဒီပုၢ်ဝဲၢ်, ဝံၣ်တပှၢ်နီၤခုမ့ၢ်နီၤ, ဝံၣ်လီၤတ့ကျးဒီပုၢ်ဝဲၢ်, ဝံၣ်မုၢ်နီၢ်ခုမ့ၢ်နီၤ, ညါဒီဒူၣ်ဝဲဒီပုၢ်ဝဲၢ်, ဒီဒူၣ်ဒုးတဒီဒူၣ်ဘၣ်နီၤ, အိၣ်ဒုးအိၣ်ယဲ, ဘိတဆံဒုးဘျဲးယဲဒီပုၢ်ဝဲၢ်, တဘျဲးအီၤဒုး, အိၣ်ဒီဒူၣ်ဒီးမ့ၢ်တၢ်, အဝံၣ်ဒီးနီၤ, မ့ၢ်နတ့အီၣ်နီၤ ကသူဝဲလၢလၢဆီခိၣ်ဧါ, အဒီးခုထံဂ့ၢ်ဘျီနအီၣ်ဘိယၢ်နၤ, နအီၣ်လၢလၢဆီခိၣ်, နတဖၢလီၤတၢ်နီတမံၤဒံးဘၣ်ဒုး ဝံၣ်မးဒီပုၢ်ဝဲၢ်, ခုထံဂ့ၢ်မးတဘျဲးဘၣ်ဒီပုၢ်ဝဲၢ်နီၤ, တနံၤညါ, ခုထံဂ့ၢ်တဘျဲးဘၣ် သီခါဒီတဘျဲးဘၣ်, မၤဘဲ, မၤဘဲလၢ တၢ်သူထံဒုး, ဘျဲးနၤတွဲ, ဘျဲးလၢထံကဲလီၤနီၤ, ဒီပုၢ်ဝဲၢ်နီၤ ဒီပုၢ်ဝဲၢ်နီၤ တနံၤညါ, ယတထၢအီၣ်ဘၣ်ဝဲ ဘၣ်အါဘိမးတၢ်တဘိဝဲကဲဘိ ပှၤဟးဘျီဟဲက့ၤထၢအီၣ်ခုနီၤ ညၣ်ထီၣ်အံၣ်ကီၢ်နီၤ ဒီပုၢ်ဝဲၢ်နီၤ, ညါထၢအံၤကီၢ်မ့ၢ်နအီၣ်မးသဲဘၣ်ဒီပုၢ်ဝဲၢ်, နအီၣ်န့ၢ်ခံဘိတကဲဒၣ် ပံက့န့ၢ်ဘၣ်နီၤ, လဲၤတီၤဒီးနအီၣ်တန့ၢ်ဘၣ်, အပှ့ၤလံက့ၣ်ဒ်သိးညါစ့ယိၣ်ကျါန့ၣ်လီၤ. အပှ့ၤနီၤ ခုမနီၤ, ညါထၢအံၤကီၢ်မ့ၢ်, ဒ်သိးကလဲၤညါစ့ယိၣ်, တၢ်နၤလံ တနံၤညါဒ်သၢကျိးလီၤ, ဒီပုၢ်ဝဲၢ်, ဝံၣ်မးဒီပုၢ်ဝဲၢ်. အဲၣ်နၤဒိၣ်, တမ့ၢ်ကွဲးန့ၢ်နၤဘၣ်အံၤ ပာ်လီၤတၢ်လီၤပလူး, အီၣ်နၤလၢတခီသၣ်နီၤ, ယကအီၣ်လၢညါလၢညါ, တၢ်လၢနအဲၣ်မၤဒိၣ်န့ၣ် ဘၣ်ဟ့ၣ်အီၣ်တၢ်ဆံၣ်ပၠး, မ့ၢ်ဒၣ်, အဝံၣ်ဘၣ်နီၤ, အဝံၣ်ဘၣ်, အဝံၣ်ဧါ, အတဆံၣ်ဒီး, အတဆၢဘၣ် အဘျါ, တၢ်သူထံကျါဘၣ်. အံၤ ဟ့ၣ်နၤညၣ်ထိၣ်တဘိ, ယဟ့ၣ်နၤလဲၣ်, ညၣ်ထိၣ်နီၤ ဒီပုၢ်ဝဲၢ် ညၣ်ထိၣ် ညၣ်ထိၣ်တဘိလီၤ တနံၤညါ, ညၣ်ထိၣ်တန့ၢ်ဘၣ်နီၢ်ခီၣ်ကဲနီၤ ခုမနီၤ, နယီၤသဲးသးလိာ်, နီၢ်သဲးသးလိာ်, နီၢ်တက့ၤန့ၣ် ဆိကမိၣ်သးသဲးသးလိာ်ဒ်နၤတက့ၤ, သဲးသးလိာ်ယၤ, သဲးသးလိာ်ဝဲကိးမုၢ်နံၤလီၤ, သဲးသးလိာ်န့ၣ်လၢဆီဒံၣ်လီၤ. တက့ၤမ့ၢ်ဘၣ်ဒီးဘ့ၣ်တက့ၤယၤ ယအီၣ်လၢာ်, အနမူမး, အပှၢ်, ဒီပုၢ်ဝဲၢ်ဧၢ, ညၣ်ထိၣ်န့ၣ်, အညၣ်ဆၢတၢ်ဖးညါ, ဝ့ၢ်, အတဲသိဝဲန့ၣ်, ဒီးကဲဃံတဘိလီၤတဲာ်လၢသ့ၣ်ပၣ်ခိၣ်လီၤကဲဒၢမဲာ်ဒီး ဒီပုၢ်ဝဲၢ် စိခီလီၤ. ဝံၣ်မးဒီပုၢ်ဝဲၢ်, အဝံၣ်ဝံၣ်အီၣ်ကးကးလီၤ, ကးတံၢ်ကး, တနံၤညါပအီၣ်မံၤမုၢ်ဘၣ်သ့ၣ် အကဲမုၢ်တလီၤမ့ၢ်ဝဲဒံးဘၣ်နီၤ, မုၢ်ဟဲစဲးကပြံၢ်ထီၣ်ဒံးဒီပုၢ်ဝဲၢ်, ဘၣ်ထူၣ်ဂ့ၤတပှၢ်, နီၤ, ထီၣ်ဘၣ်ဆိၣ်ဂ့ၤညါ, လဲၤဃုညၣ်မုၢ်ဝါဟီဒီး မူခိၣ်စူၤဒီဂီၤလီၤဒီပုၢ်ဝဲၢ်. က့ၤမူမးလီၤ, ခုၣ်ဆံဂ့ၤဝံၣ်မးနီၤ ခုဘၣ်နီၤ, ဝံၣ်လီၤတံၢ်, အီၣ်ဒုးအီၣ်တဘျဲဘၣ် ခုၣ်ဆံဂ့ၤဝံၣ်, မ့ၢ်ဒံးအီၣ်ဒံး, တၢ်တိၤဒုး, ကျါနၤအဝဲ, ကဲဒီပုၢ်ဝဲၢ်, တနံၤညါဒုးအီၣ်ဝံၤလံနီၤ ခုမနီၤ, အဝဲဒုးတၢ်တိၤထံခံကျိးနီၤ ဒီပုၢ်ဝဲၢ် ကျါနၤနီၤ, တက့ၤ, ခုၣ်ထံဂ့ၤနီၤ, တက့ၤတကျိး, တက့ၤတကျိးဘၣ်, က့ၤ 21 ဘ့ၣ်လီၤ ဒီပုၢ်ဝဲၢ်, မ့မ့ၢ်တၢ်တိၤထံတခံကျိးဖးန့ၣ်လီၤ, တၢ်မဲာ်ညါဒုးတအါဘၣ်အါလါထံလီၤ ဒီပုၢ်ဝဲၢ်နီၤ, အလီၤဒုးဒီးသီခါဒီးတကျိးကျါနၤနီၤ, တနံၤညါအီၣ်ဝံၤအခုမ, ဝံၣ်လီၤတံၢ်နီၤ ဃုအီၣ်မုာ်, ဃုအီၣ်မုာ်မးနီၤ, တနံၤညါဒုးနီၣ်ဂံၢ်တၢဒုး, ခုၣ်ထံဂ့ၤလီၤ ဒီပုၢ်ဝဲၢ်, ဝံၣ်ကတၢၢ်လီၤ, ခံဒုး, တၢ်တိၤထံနီၤ, သၢဒုးသီခါဒီးလီၤနီၤ, တက့ၤဟီဒုးယကယၤတဘၣ်ဘၣ်မးနီၤ, တနံၤညါဒုးဆိကမိၣ်န့ၣ်အဝံၤလီၤမး, ယန့ၢ် 21 ဘ့ၣ်လီၤ ယတဲလၢယဟဲမၤလီၤ ယဟဲမၤလီၤနီၤ, တၢ်အံၤန့ၣ်တအါဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ, တနံၤညါဒုးပအီၣ်ဝံၤလံနီၤ, ဒီး ပကမၤကတၢၢ်ကဲလီၤ ဒီပုၢ်ဝဲၢ်နီၤ, ဒီးစံးဘျုးဒီပုၢ်ဝဲၢ်ကိးဂၤဒဲး လၢဟဲကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်တဲဘၣ်ဆီန့ၣ်ဒီးပှၤစုမုၢ်ခိၣ်နီတစဲးဒီး ဒီပုၢ်ဝဲၢ်နီၤ, ကိး like ကိး share တမူတကိးကွၢ်လီၤ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ် ဆိၣ်ချ့ကိးဂၤဒဲး, สวัสดีครับ.